စံးဘျုးက့ၤကစၢ်ယွၤ လၢကတဲာ်ကတီၤကဒီးမုၢ်ဂီၤဃံလၤ, မုၢ်နံၤဃံလၤအသီတနံၤ, ဒီးဟ့ၣ်ဒံးပှၤတၢ်မူအသါ လၢပကလဲၤခီဖျိဘၣ်ဒံး မုၢ်တနံၤအံၤအဃိဒီး ပကသူၣ်ဖှံသးညီဒီးသူၣ်ခုသးခုလၢအပူၤ, အဆိကတၢၢ်န့ၣ်န့ၣ်ဒီး လၢတၢ်ရ့လိာ်မုာ်သကိးသးလၢတၢ်ဘူၣ်သကိးဘါသကိးယွၤ, ဒီးတဘျီဃီပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤန့ၣ်ဒီး မ့ၢ်ဒၣ်ကစၢ်ယွၤဟ့ၣ်ပှၤ, ဒီးကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤလၢပဂီၢ်, ဒီးဟ့ၣ်ပှၤတၢ်မူအသါ လၢပကဖုးသ့ၣ်နီၣ်ထီၣ်ကဘၣ်က့ၤ ဒီးပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်ဒီး, မ်ယွၤအမံၤကဘၣ်တၢ်စံးထီၣ်ပတြၢၤဒီးမၤလၤကပီၤအီၤ ကိးနၣ်ရံၣ်ကိးဆၢကတီၢ်ဒဲးအစိၤစိၤဃၣ်ဃၣ်တက့ၢ်. တချုးလၢပလဲၤဆူပတၢ်ဘူၣ်တၢ်ဘါဒံးဘၣ်ဒီးအဆၢကတီၢ်န့ၣ်ဒီး, ပကဆၢဂ့ၤဆၢဝါပကစၢ်ယ့ၣ်ၡူးခရံာ် လၢနံၤလၢအဂ့ၤလၢကစၢ်ယ့ၣ်ၡူးခရံာ်အကိးဂၤဒဲးစ့ၢ်ကီးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဝဲလၢအအိၣ်လၢတၢ်လုၢ်ဟံၣ်စီဆှံလီၢ်သ့ၣ်တဖၣ်, ဒီးထံလီၢ်ကီၢ်ပူၤသ့ၣ်တဖၣ်, ဂီၤလၢအဂ့ၤ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး မိၢ်ပၢ်ဒီပုၢ်ဒီဝဲၢ်ခိၣ်နၢ်, သရၣ်သမါ ယွၤအပှၤဂီၢ်မုၢ် ယွၤအပှၤစီဆှံ လၢဘူၣ်သကိးဘါသကိးယွၤ ဒီးပှၤကိးဂၤဒဲးစ့ၢ်ကီးန့ၣ် တနီၤန့ၣ်ဒီးကမ့ၢ်ဝဲဒၣ် ဂီၤလၢအဂ့ၤ, တနီၤကမ့ၢ်နံၤလၢအဂ့ၤ, ဒီးတနီၤန့ၣ်ကမ့ၢ်ဟါလၢအဂ့ၤ, ဒီးတနီၤန့ၣ်ကမ့ၢ်နၤလၢအဂ့ၤန့ၣ်လီၤ. တုၤပှၤစံးဘၣ်ယၤ, မ်ပလဲၤထီၣ်သကိးဆူယွၤအဟံၣ်တက့ၢ်န့ၣ် ယသူၣ်ခုယသးခုလီၤ. အထုကဖၣ် လၢပှဲၤဒီးတၢ်အဲၣ်တၢ်ဘျုးတၢ်ဆိၣ်ဂ့ၤအကစၢ်ပပၢ်စီဆှံယွၤဧၢ, ပသးအံၤပှဲၤဒီးတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်သးဘိယွၤလီၤ. ယွၤမ့ၢ်တၢ်အဒိၣ် ယွၤမၤတၢ်အဒိၣ်တဖၣ်လၢပဂီၢ်ဒီးပသးခုလၢအဃိလီၤ. ကစၢ်ကတဲာ်ကတီၤကဒီးတၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဝဲယွၤအပှၤဂီၢ်မုၢ် ယွၤအပှၤစီဆှံသ့ၣ်တဖၣ် လၢပကသုးဘူးဘၣ်ပသးလၢကစၢ်အခီၣ်ထံးဘၣ်ညါ လၢအးလီၤဘၣ်ကဒီးပတၢ်အိၣ်မူတနံၤအံၤဆူကစၢ်သးဘိယွၤအစုပူၤဒီးလဲၤတၢ်လၢကစၢ်ယွၤအဂံၢ်ဘါအသိးန့ၣ်ဒီး, တချုးလၢပလဲၤဆူပတၢ်ဖံးတၢ်မၤဘၣ်ဒီး, ခဲအံၤလၢတၢ်သးတဖျၢၣ်ဃီ ပပာ်ဖှိၣ်ထီၣ်သကိးဘၣ်ပသးလၢကစၢ်သးဘိယွၤအခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤအသိးန့ၣ်ဒီး, မုၢ်ဂီၤနၣ်ရံၣ်အံၤ ကစၢ်သးဘိယွၤကဆိၣ်ဂ့ၤက့ၤ ပဝဲလၢအမ့ၢ်ယွၤအပှၤမၤသကိးတၢ် ခးတးသရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး လၢတၢ်ကစီၣ်မ့ၢ်ဂ့ၤ, လၢတၢ်ထုကဖၣ်သကွံာ်ကညးအလၢပှဲၤမ့ၢ်ဂ့ၤ, လၢတၢ်သးအိၣ်စံးထီၣ်ပတြၢၤမၤလၤကပီၤကစၢ်တယုၢ်ဘၣ်တယုၢ်မ့ၢ်ဂ့ၤ, ဖိလၢဆှၢပှၤလၢတၢ်ဒ့မ့ၢ်ဂ့ၤ, တုၤလၢပသရၣ်ဒိၣ်လၢကဆိၣ်ဂ့ၤပျၢ်ဒၣ်လဲာ်, ကစၢ်သးဘိယွၤအစိကမီၤကအိၣ်ဒီးအီၤဆိၣ်ဂ့ၤဆိၣ်ဝါဘၣ်စ့ၢ်ကီးဒီးဟ့ၣ်ဘၣ်စ့ၢ်ကီးနီၢ်ခိဂံၢ်ဘါသးဂံၢ်ဘါလၢလၢပှဲၤပှဲၤတက့ၢ်. ဖိသ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်စ့ၢ်ကီး, ကစၢ်ယွၤကဆိၣ်ဂ့ၤဆိၣ်ဝါအီၤ ဟ့ၣ်ဘၣ်စ့ၢ်ကီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢနီၢ်ခိနီၢ်သး ဒီးဘၣ်ရၤလီၤစ့ၢ်ကီးကစၢ်ယွၤအကလုၢ်ကထါ, တၢ်မ့ၢ်တၢ်တီသ့ၣ်တဖၣ်ကဲဘျုးကဲဖှိၣ်စ့ၢ်ကီးဝဲဒၣ်လၢပှၤနၢ်ဟူတၢ်ကိးဂၤဒဲးအဂီၢ်ကသ့ဆိၣ်ဂ့ၤဒီးမၤစၢၤက့ၤန့ၣ်တက့ၢ်. ယွၤအပှၤဂီၢ်မုၢ်ကိးဂၤဒဲးလၢဘူၣ်ထီၣ်ဘါထီၣ်ကစၢ်သးဘိယွၤ လၢတၢ်လီၢ်ကိးတီၤဒဲး ကဒိးန့ၢ်ဘၣ်စ့ၢ်ကီးသးအဂံၢ်ဘါလၢလၢပှဲၤပှဲၤကသ့အဂီၢ် line connection သ့ၣ်တဖၣ်ကဂ့ၤ, ပဃ့ကညးလၢကစၢ်ကကျဲၤတၢ်အဂ့ၤကတၢၢ် လၢပဝဲလၢအဘူၣ်ထီၣ်ဘါထီၣ်ကစၢ်သးဘိယွၤ လၢကတီၢ်ဒီးနၣ်ရံၣ်ခဲအံၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ဆၢကတီၢ်ဒီးနၣ်ရံၣ်ခဲအံၤ ပတၢ်ဘူၣ်တၢ်ဘါစးထီၣ်လၢအခီၣ်ထံးအခီၣ်သးတုၤလၢဝ့ၢ်တစု ကမ့ၢ်ဒၣ်ခဲလၢာ်လၢယွၤလၤကပီၤအဂီၢ်သ့, ပၢပၢၢ်က့ၤပှၤ ဆိၣ်ဂ့ၤက့ၤပှၤတက့ၢ်. လၢခရံာ်ကစၢ်မံၤဃိပဃ့နၤလီၤတၢ်အဲၣ်ပၢ်ယွၤအအိၣ်လၢမူခိၣ်ဧၢ, အၤမ့ၣ်. တဂီၤအံၤ ပထါအသးဝံၣ်န့ၣ် တုၤဝဲဒၣ်လၢ ကဘျံးပၤ 379, 379, ဖဲလၢယသးဘၣ်တၢ်ကိၢ်တၢ်ဂီၤနီၤ. အဃိန့ၣ်ဒီး ပဃ့ကညးလၢ ခးတးသရၣ်သရၣ်မုၣ်သ့ၣ်တဖၣ် ဒီးမိၢ်ပၢ်ခိၣ်နၢ်သ့ၣ်တဖၣ်လၢကဆှၢပှၤလၢတၢ်သးဝံၣ်တယုၢ်အံၤအဂီၢ်န့ၣ် ပဃ့ကညးလၢကဟဲထီၣ်ဘၣ် ဒီးယွၤပှၤဂီၢ်မုၢ်ကိးဂၤဒဲး ပကသးဝံၣ်စံးထီၣ်ပတြၢၤကစၢ်ယွၤလၢ ထါသးဝံၣ်တယုၢ်အံၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. စံးဘျုးက့ၤပခိၣ်ပနၢ် သရၣ်မုၣ်သ့ၣ်တဖၣ် လၢဆှၢပှၤလၢတၢ်သးဝံၣ်ဒီးဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဂီၤအံၤန့ၣ်န့ၣ်ဒီးဒ်ပှၤ ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်တ့ၢ်လံဝဲဒၣ်အသိး လံာ်စီဆှံတဆၢဖိတတီၤ ဖဲလံာ်ထါစံးထီၣ်ပတြၢၤ 128 အဆၢဖိ 1, ကယဲၢ်ပှၤလၢအပျံၤယွၤဒီးအပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ကယဲၢ်ပှၤလၢအပျံၤယွၤဒီးအပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ထဲတဆၢလီၤ. ခဲအံၤပက့ၤလီၤက့ၤတၢ်ဆၢကတီၢ် လၢပခးတၢ်ကၠိခိၣ် ပသရၣ်မုၣ်မုၢ်ဒၣ်အစုပူၤလၢလၢပှဲၤပှဲၤ လၢကလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါစ့ၢ်ကီးန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. သးအိၣ်ဆၢဘၣ်စ့ၢ်ကီးပမိၢ်ပၢ်ဒီပုၢ်ဝဲၢ် အိၣ်လၢထံဂၤကီၢ်ဂၤသ့ၣ်တဖၣ် လၢအဝဲသ့ၣ်အဂီၢ်ဒုးကမ့ၢ်ဝဲဒၣ် ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤအဘျုးထူးဖှိၣ်တီၤ ဒီးတၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢ သုဝဲကိးဂၤဒဲးအလိၤထူထူတီၤတီၤ မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. တၢ်ဆိကတၢၢ်န့ၣ် ပစံးဘျုးကစၢ်ယွၤဒိၣ်မးလီၤ. မ့ၢ်လၢကစၢ်ယွၤပာ်မူဒံးပှၤအဃိ တနၤညါအံၤ ပဖုသ့ၣ်နီၣ်ထီၣ် ပှဲၤဒီးတၢ်မူအသါ, အဝဲအံၤမ့ၢ်ဒၣ်ယွၤအဘျုးအဖှိၣ် ယွၤအတၢ်ကတဲာ်ကတီၤလီၤလီၤဆီဆီ လၢပဝဲကိးဂၤဒဲးပဂီၢ် လၢမုၢ်တဂီၤညါအံၤန့ၣ်လီၤ. ဒီးမုၢ်တဂီၤညါအံၤန့ၣ် တၢ်လၢအထီၣ်ဘၣ်ယသး ဒီးလံာ်စီဆှံဖိတတီၤအံၤန့ၣ် ပဝဲကိးဂၤဒဲးန့ၣ် ပရူးအီၤဘၣ် ကိးဂၤဒဲးတုၤလၢပတူၢ်ပတံၤ ဖိဒံဖိသၣ်ခဲလၢာ်ခဲဆ့လီၤ. ဒီးလံာ်စီဆှံတယုၢ် ထါစံးထီၣ်ပတြၢၤ 128 တယုၢ်အံၤန့ၣ် မ့ၢ်ဖးအီၤန့ၣ် မၤမုာ်ယသးဒိၣ်မး ပျီၣ်ဒိၣ်မး, ဘၣ်ဆၣ်သနာ်က့ဒီး လၢပကလဲၤအီၤ ပကမူထွဲအီၤ ဒ်အဝဲတဲပှၤအသိးအီၤန့ၣ် တမ့ၢ်တၢ်လၢအညီဘၣ်, တမ့ၢ်တၢ်လၢအညီဘၣ်. ဒီးယဟံးန့ၢ်ဒၣ်ထဲတဒ့ဖိလီၤ. ကယဲၢ်ပှၤလၢအပျံၤယွၤ ဒီးပိာ်အကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဃိသတးမုၢ်တဂီၤညါအံၤန့ၣ် မ့ၢ်ဒၣ်တၢ်ကစီၣ် တၢ်ဒုးသ့ၣ်နီၣ်လိာ်က့ၤပသး ဒ်ပဝဲန့ၣ် ပသိၣ်လိညီနုၢ်ဝဲဒၣ်ခးတၢ် Sunday school ဖိသ့ၣ်တဖၣ်အဃိသတးန့ၣ် ယဲန့ၣ်ယတဲတၢ်သ့ဒၣ် ဒ်သိးပှၤတဲဒၣ် ပှၤသိၣ်လိတၢ်ဒီး Sunday school ကၠိဖိလီၤ. အဃိသတးန့ၣ်ဒီး မုၢ်တဂီၤညါအံၤ တၢ်လၢပကဒုးသ့ၣ်နီၣ်လိာ်က့ၤပသး မ့ၢ်ဒၣ်တၢ်အလီၢ်လံၤ သနာ်က့ဒီး ပကဒိကနၣ် ဒီးပကဟံးန့ၢ်က့ၤ သးအတၢ်ဂံၢ်တၢ်ဘါန့ၣ်လီၤ. တဂီၤညါအံၤ ဒ်လံာ်စီဆှံဖိတဒ့တဲဝဲဒၣ်အသိးန့ၣ်ဒီး တၢ်ဂ့ၢ်အခိၣ်တီဖိလၢယပာ်လီၤမ့ၢ်ဝဲဒၣ် နမ့ၢ်အဲၣ်ဒိးဘၣ်ဆိၣ်ဂ့ၤ ပျံၤယွၤပိာ်ယွၤအကျဲတက့ၢ်. နမ့ၢ်အဲၣ်ဒိးဘၣ်ဆိၣ်ဂ့ၤ ပျံၤယွၤပိာ်ယွၤအကျဲတက့ၢ်. ပဝဲကိးဂၤဒဲးန့ၣ် ပသးလီတၢ်ဆိၣ်ဂ့ၤလီၤ. ပမ့ၢ်သံကွၢ်နၤ အဲၣ်ဒိးတၢ်ဆိၣ်ဂ့ၤဧါ, ပအဲၣ်ဒိး, ပတသးလီတၢ်ဆိၣ်အၢနီတဂၤဘၣ်. အဃိသတးန့ၣ် ဒ်သိးဒီးပကဘၣ်ဆိၣ်ဂ့ၤအဂီၢ်န့ၣ် အိၣ်ဝဲဒီးအကျဲအထူအသနူသ့ၣ်တဖၣ်လီၤ. နမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ် နဘၣ်မၤဒ်လဲၣ်ဒ်လဲၣ်, ဒ်သိးမ့ၢ်အိၣ်ပှၤညီ မ့ၢ်ပှၤသူၣ်အီၣ်ဖျးအီၣ်တၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် မ့ၢ်တဲဝဲဒၣ် ယအဲၣ်ဒိးလၢယဘုန့ၣ်ကဂ့ၤလီၤ, ယအဲၣ်ဒိးလၢယတၢ်ထူၣ်တၢ်မုာ်န့ၣ် ကဂ့ၤကသးထီၣ်ဖီထီၣ်လီၤ, ဘၣ်မၤဒ်လဲၣ်. လဲၤသံကွၢ်ဝဲဒၣ်ပှၤလၢအမၤညီနုၢ်တၢ်သ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် ကစံးဆၢအီၤလီၤ. နဘၣ်ထၢနုာ်မံၤအီစၢ်, နဘၣ်မၤဒ်အံၤဒ်အံၤဒ်အံၤလီၤ. အဝဲန့ၣ်မးနတၢ်ထူၣ်တၢ်ဘိန့ၣ် ကဂ့ၤကဒိၣ်ထီၣ်သးထီၣ်ဖီထီၣ်လီၤ. ဒ်န့ၣ်အသိးစ့ၢ်ကီးလီၤ. ပဝဲဒၣ်လၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ် ပဘၣ်မၤဒ်လဲၣ်နီၤ, ပဘၣ်ဃုကျဲကပူၤလီၤ. အဃိသတးန့ၣ်ဒီး တၢ်လၢလံာ်စီဆှံတဒ့အံၤအဖီခိၣ်န့ၣ် ပကဟံးန့ၢ်ဝဲဒၣ်တၢ်ဂ့ၢ်ဖိခံခါ လၢမ့ၢ်ဝဲဒၣ်တၢတခါန့ၣ် တၢ်ပျံၤယွၤလီၤ. တၢ်ပျံၤယွၤလီၤ. တၢ်ပျံၤ, တၢ်ကတိၤဖိလၢအမ့ၢ်တၢ်ပျံၤန့ၣ် အိၣ်ဝဲဒၣ်အါမး လီၤလီၤဆီဆီဒၣ်တၢ်လၢမုၢ်ဆ့ၣ်မုၢ်ဂီၤလီၤ. ပပျံၤတၢ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပပျံၤတၢ်အကလုာ်ကလုာ်လီၤ. တနီၤနီၤပပျံၤနါစိၤတၢ်, ပပျံၤတၢ်လၢအတလီၤပျံၤ, ပပျံၤ, ဒီးအါတက့ၢ်န့ၣ် ပပျံၤဝဲဒၣ်ဟီၣ်ခိၣ်အစီၤပၤ, ပပျံၤတၢ်အါဒၣ်လၢဟီၣ်ခိၣ်လီၤဘၣ်နီၤ. အဝဲန့ၣ်ပတဲလၢတၢ်ပျံၤ, ဘၣ်ဆၣ်သနာ်က့ဒီး ပသ့ၣ်ညါဘၣ်လၢ မုၢ်မဆါတနံၤညါအံၤန့ၣ် တၢ်ဆၢကတီၢ်တၢ်အိၣ်သးသ့ၣ်တဖၣ်အဖီခိၣ်န့ၣ် တၢ်လၢပဂ့ၤပျံၤအီၤန့ၣ်မ့ၢ်တၢ်မနုၤလဲၣ်. တၢ်ဂ့ၤလၢပဂ့ၤပျံၤအီၤဒိၣ်ကတၢၢ်မ့ၢ်ဒၣ် တၢ်ပျံၤကစၢ်ယွၤန့ၣ်လီၤ. တၢ်ပျံၤကစၢ်ယွၤမ့ၢ်တၢ်လၢအရ့ဒိၣ်ဝဲဒၣ်န့ၣ်လီၤ. လံာ်မးသဲ 10:28 န့ၣ်, ဒီးပှၤလၢအမၤသံပနီၢ်ခိဒီးမၤသံပသးတသ့ဘၣ်တဖၣ်န့ၣ် သုတပျံၤအီၤတဂ့ၤ. မ့မ့ၢ်ဂ့ၤန့ၢ်အန့ၣ် ပျံၤပှၤလၢအမၤဟးဂီၤပသး ဒီးပနီၢ်ခိလၢလရာ်အပူၤ သ့တဂၤန့ၣ်တက့ၢ်နီၤ. လံာ်စီဆှံယွၤအကလုၢ်ကထါတတီၤအံၤသိၣ်လိပှၤလီၤတံၢ်လီၤဆဲးလီၤနီၤ. ပဝဲန့ၣ်အါတက့ၢ်န့ၣ် ပပျံၤဒၣ်တၢ်လၢနီၢ်ခိ နီၢ်ခိနီၢ်ခီ တၢ်အိၣ်သးသ့ၣ်တဖၣ်အါန့ၢ်ဒံးပပျံၤဝဲဒၣ် ကစၢ်ယွၤန့ၣ်လီၤန့ၣ် ပအၢၣ်လီၤပဝဲဒၣ်ကိးဂၤဒဲးန့ၣ်လီၤ. အဃိသတးဒီးယွၤအကလုၢ်ကထါသိၣ်လိပှၤလၢ ဂ့ၤန့ၢ်အန့ၣ် ပဂ့ၤပျံၤပှၤလၢ အမၤသံပနီၢ်ခိ ပသး ဒီးပနီၢ်ခိလၢလရာ်ပူၤသ့တဂၤန့ၣ်တက့ၢ်နီၤ. ပမ့ၢ်ဆိကမိၣ်က့ၤအီၤလီၤတံၢ်လီၤဆဲးန့ၣ် ဘၣ်ဝဲဒၣ်ဒိၣ်မးန့ၣ်လီၤ. ပပျံၤပှၤလၢနီၢ်ခိ ပပျံၤဟီၣ်ခိၣ်စီၤပၤသ့ၣ်တဖၣ် မၤသံပှၤကန့ၢ်ဒၣ်ထဲလၢပနီၢ်ခိလီၤ. ပသးန့ၣ်မၤဝဲတန့ၢ်ဘၣ်နီၤ. ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ်န့ၣ် အါတက့ၢ်န့ၣ် ပပျံၤဒၣ်တၢ်လၢဟီၣ်ခိၣ်အါတက့ၢ် ဒီးတၢ်ပျံၤယွၤန့ၣ် ဆံးဝဲစှၤဝဲလၢပပူၤန့ၣ် ဝဲဒၣ်ပအၢၣ်လီၤလီၤနီၤ. အဃိသတးန့ၣ်ဒီး တၢ်ပျံၤကစၢ်ယွၤန့ၣ် မ့ၢ်တၢ်လၢအရ့ဒိၣ်ကတၢၢ်လီၤနီၤ. ပတဲလၢတၢ်ပျံၤယွၤန့ၣ်နီၤ စံးတၢ်န့ၣ်မ့ၢ်ဝဲဒၣ် တၢ်အဲၣ်ယွၤ, တၢ်ယူးယီၣ်ပာ်ကဲယွၤ, တၢ်သတံၢ်သန့ၤသးလၢယွၤ, ဒိကနၣ်အကလုၢ်, မူထွဲမၤထွဲဒ်အဝဲအတၢ်ဘၣ်သး, တၢ်လၢကစၢ်ယွၤတဘၣ်အသးန့ၣ် ပတမၤဘၣ်, ပသးစဲဘူးဒီးယွၤထီဘိ, ထီဘိန့ၣ် ပမ့ၢ်ပှၤလၢအအိၣ်စဲဘူးဒီးကစၢ်ယွၤ, အဝဲန့ၣ်ပတဲလၢတၢ်ပျံၤယွၤဘၣ်နီၤ. ပကထံၣ်ဘၣ်စီၤယိၤဘး, အဝဲမ့ၢ်ပှၤလၢပှဲၤပှၤအတီအလိၤ, မ့ၢ်ပှၤလၢအပျံၤယွၤ, အသးန့ၣ်အိၣ်စဲဘူးထဲတၢ်အဂ့ၤလၢအကမၤဝဲသ့ၣ်တဖၣ်, တၢ်ဟဲဘၣ်အီၤဒ်လဲၣ်သနာ်က့န့ၣ် အဝဲမ့ၢ်ပှၤလၢပျံၤယွၤအဃိသတးန့ၣ် အဝဲဒၣ် တၢ်အၢတၢ်သီလၢအဝဲကမၤဝဲန့ၣ် တမၤဘၣ်ဝဲဘၣ်, တကတိၤအၢကတိၤသီဘၣ်ကစၢ်ယွၤဘၣ်နီၤ. အဝဲအံၤပတဲလၢ မ့ၢ်ဝဲဒၣ်တၢ်ပျံၤယွၤ, တၢ်လၢတၢ်ပျံၤယွၤန့ၣ် မ့ၢ်တၢ်ဟးဆှဲးဝဲတၢ်အၢတၢ်သီဘၣ်နီၤ. တၢ်အၢတၢ်သီတၢ်လၢကစၢ်ယွၤတအဲၣ်ဒိးန့ၣ် ပတမၤဘၣ်နီၤ. ကတိၤဒိအဆၢဒိၣ် 1 အဆၢဖိ 7 န့ၣ် တၢ်ပျံၤယွၤန့ၣ် မ့ၢ်တၢ်သ့ၣ်ညါအခီၣ်ထံးလီၤ. မ့ၢ်တၢ်သ့ၣ်ညါအခီၣ်ထံးလီၤ. အဝဲန့ၣ် ပနၢ်ပၢၢ်ပဝဲဒၣ်ကိးဂၤဒဲးလီၤ. အဃိသတးဒီးတနံၤညါအံၤ တၢ်ပျံၤယွၤမ့ၢ်တၢ်လၢအရ့ဒိၣ်ကတၢၢ်လီၤ. တုၤပတဲလၢပပျံၤယွၤန့ၣ် ပကဘၣ်မ့ၢ်ပှၤလၢအသးအိၣ်စဲဘူးဒီးယွၤထီဘိ, ဒီးသ့ၣ်ညါယွၤလၢပကျဲကိးဘိဒဲး, လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်ဆိကမိၣ်ကူၣ်ထီၣ်ဖးလီၤအပူၤမ့ၢ်ဂ့ၤ, တၢ်တမံၤလၢ်လၢ်န့ၣ် ပကဘၣ်စးထီၣ်အီၤဒီးကစၢ်ယွၤဘၣ်နီၤ. အဝဲအံၤပတဲလၢမ့ၢ်ဝဲဒၣ် တၢ်ပျံၤယွၤနီၤ. ဒီးတၢ်ပျံၤယွၤန့ၣ် ဟဲစိာ်ထီၣ်ဝဲဒၣ် တၢ်ဆိၣ်ဂ့ၤ, ဟဲစိာ်ထီၣ်တၢ်မၤနၢၤန့ၣ်လီၤ. ထါစံးထီၣ်ပတြၢၤ 34 အဆၢဖိ 9 န့ၣ် တဲဝဲဒၣ်, အဂ့ၢ်ဒ်အံၤ, တၢ်လီၤစှၤတအိၣ်ဘၣ်ဒီး ပှၤလၢအပျံၤအီၤဘၣ်နီၤ. ပကထံၣ်ဘၣ်ဝဲဒၣ်တၢ်ဂ့ၢ်ဖိတခါ လၢလံာ်ခံမိၤၡ့အဆၢဒိၣ် 1 အဆၢဖိ 15 ဒီးဆူညါနီၤ. ပကထံၣ်ဘၣ်ဝဲဒၣ် အဖဲန့ၣ်န့ၣ် ပှၤကွၢ်ပှၤဟုးအိၣ်ဝဲဒၣ်ခံဂၤ, ပှၤကွၢ်ပှၤဟုးခံဂၤအဂ့ၢ် လၢအမ့ၢ်ဝဲဒၣ်ပှၤဧ့ၤဘြံၤ, ပှၤကွၢ်ပှၤဟုးမုၣ်ခံဂၤလၢအမ့ၢ်ဝဲဒၣ် နီၢ်ၡံးပရၤဒီးနီၢ်ပူၤ, ပှၤခံဂၤအံၤန့ၣ် အဝဲမ့ၢ်ပှၤလၢဟးဒုးအိၣ်ဖျဲၣ်ပှၤကညီဘၣ်နီၤ, ပကတဲလီၤ ဟးဒုးအိၣ်ဖျဲၣ်ဝဲဒၣ်ပှၤကညီ, ဒီးဆၢစိၤဆၢကတီၢ်ဝဲန့ၣ် စီၤပၤလၢအပၢတၢ်န့ၣ် မ့ၢ်စီၤပၤလၢအအၢဝဲဒိၣ်မး, ဒီးအဝဲတဲဝဲဒၣ်ပှၤခံဂၤအံၤ, နမ့ၢ်ဟးဒုးအိၣ်ဖျဲၣ်ပှၤန့ၣ် ပှၤမ့ၢ်အိၣ်ဖျဲၣ်လၢအပိာ်ခွါန့ၣ် မၤသံကွံာ်ခဲလၢာ်, မ့မ့ၢ်အပိာ်မုၣ်မးဒုးမူအီၤလီၤ. ဘၣ်ဆၣ်သနာ်က့ဒီး ပှၤကွၢ်အိၣ်ဖျဲၣ်ပှၤခံဂၤအံၤန့ၣ် အဝဲတဒိကနၣ်ဝဲဒၣ်စီၤပၤအကလုၢ်ဘၣ်, အဝဲတပျံၤဝဲဒၣ်စီၤပၤဘၣ်, တကနၣ်ဝဲဘၣ်, မ့မ့ၢ်တခီန့ၣ် မၤဝဲဒ်အတၢ်ရဲၣ်တၢ်ကျဲၤအိၣ်အသိးလီၤ. ပှၤမ့ၢ်ဟဲအိၣ်ဖျဲၣ်လီၤလၢအပိာ်ခွါန့ၣ်နာ်က့ ပာ်မူဝဲလီၤ, ပိာ်မုၣ်လၢပာ်မူဝဲလီၤ, လဲၤဒၣ်ဒ်န့ၣ်လီၤ. ဘၣ်ဖဲန့ၣ်န့ၣ် စီၤပၤန့ၣ် အသးဒိၣ်ဘၣ်နီၤ, အသးဒိၣ်အီၤဒီး ကွၢ်တလိၤဘၣ်. ဒီးဖဲန့ၣ်န့ၣ် ကိးဝဲဒၣ်ပှၤခံဂၤဒီးတဲဝဲဒၣ်, ယတဲသုတၢ်ဘၣ်မနုၤအဃိသတး သုတဒိကနၣ်ယကလုၢ်လဲၣ်. ဘၣ်မနုၤအဃိသတး ပှၤအိၣ်ဖျဲၣ်လၢအပိာ်ခွါန့ၣ် ဘၣ်မနုၤအဃိသတး သုဒုးမူအီၤလဲၣ်, သုပာ်မူအီၤလဲၣ်နီၤ. ဒီးဖဲန့ၣ်န့ၣ် ဖဲခံမိၤၡ့ 1:19 န့ၣ်, ဒီးပှၤကွၢ်ပှၤဟုးန့ၣ် စံးဘၣ်ဝဲဒၣ်ဖၤရိၤ, အဂ့ၢ်ဒ်အံၤ, ပှၤဧ့ၤဘြံၤမုၣ်တဒံးဘၣ် ပှၤအဲၤကူပတူးမုၣ်အသိးဘၣ်. အဃိသတးပကထံၣ်ဘၣ် လၢပိာ်မုၣ်ခံဂၤအံၤန့ၣ် မ့ၢ်အိၣ်လၢဘၣ်စိလၢတၢ်မၤကိၢ်မၤဂီၤအဆၢကတီၢ်သနာ်က့န့ၣ် အဝဲသ့ၣ်မ့ၢ် အဝဲခံဂၤန့ၣ် မ့ၢ်ပှၤလၢအပျံၤယွၤနီၤ. ပှၤကွၢ်အိၣ်ဖျဲၣ်ပှၤခံဂၤမ့ၢ်ပှၤလၢအပျံၤယွၤအါန့ၢ်အပျံၤစီၤပၤ. အဃိသတးဒီး အဝဲတမၤဝဲဒ်စီၤပၤတဲအီၤအသိးဘၣ်နီၤ. ဒီးခံမိၤၡ့ 1 ဆၢဖိ 20 ဖဲန့ၣ်, ဒီးယွၤမၤဂ့ၤပှၤကွၢ်ပဟုး, ဒီးပှၤဂီၢ်မုၢ်အါထီၣ်, ဒီးဆူၣ်ထီၣ်ဆူၣ်မးလီၤ. ဒီးမ့ၢ်ပှၤကွၢ်ပဟုးပျံၤယွၤအဃိဒီး, ယွၤဒုးအိၣ်ထီၣ်အပှၤဟံၣ်ဖိလီၤ. အဝဲတဲဝဲဒၣ်, မ့ၢ်ပှၤကွၢ်ပှၤဟုၣ်ပျံၤယွၤအဃိဒီး ယွၤဒုးအိၣ်ထီၣ်အပှၤဟံၣ်ဖိလီၤ. ပန့ၢ်ဘၣ်တၢ်မၤလိဒိၣ်မးလၢပှၤခံဂၤအံၤလီၤ. ပဝဲနၤယၤပမ့ၢ်အိၣ်ဘၣ်လၢစိၤဒ်အံၤအစိၤဆၢကတီၢ်န့ၣ် ပကမၤဒ်လဲၣ်. ပမ့တမ့ၢ်ပှၤလၢအပျံၤယွၤ ပာ်ဒိၣ်ယွၤန့ၣ် နမၤဒၣ်ဖဲနသးဒုး စီၤပၤကမၤသံနၤလီၤဧါသ့နီၤ. ဘၣ်ဆၣ် အဝဲသ့ၣ်ခံဂၤမ့ၢ်ပှၤလၢပျံၤယွၤ တူၢ်လိာ်အတၢ်စူၢ်တၢ်နာ်ယိာ်ယိာ်လၢကစၢ်ယွၤအပူၤဒီး အးလီၤသးလၢကစၢ်ယွၤအစုပူၤ ပျံၤယွၤပာ်ဒိၣ်ယွၤအဃိသတးန့ၣ် ကစၢ်ယွၤမၤတၢ်လၢအဂီၢ်, အဝဲမ့ၢ်ထီဒါစီၤပၤအတၢ်ကတိၤသနာ်က့န့ၣ် အဝဲတဘၣ်တၢ်နီတမံၤဘၣ်နီၤ, တဘၣ်တၢ်မၤသံအီၤဘၣ်, အတၢ်ဖံးတၢ်မၤန့ၣ် လဲၤဝဲအသးဂ့ၤဂ့ၤဘၣ်ဘၣ်နီၤ, အဝဲပထံၣ်ဘၣ်တၢ်မ့ၢ်တၢ်တီလၢပှၤလၢအပျံၤယွၤသ့ၣ်တဖၣ်န့ၣ်လီၤ. ဒီးပကထံၣ်ဘၣ်စ့ၢ်ကီး ပိာ်မုၣ်လၢအမ့ၢ်နီၢ်အ့စတၢ်, နီၢ်ပၤမုၣ်အ့စတၢ်, ဖဲအဖါတံၢ်ဟဲက့ၤတဲအီၤလၢ အခဲအံၤန့ၣ် ပဝဲပှၤယူဒၤဖိသ့ၣ်တဖၣ်ဒီကလုာ်န့ၣ် ပှၤကဘၣ်တၢ်မၤသံပှၤလီၤ. အဃိသတးဒ်သိးပကပူၤဖျဲးအဂီၢ်န့ၣ် လဲၤဆူစီၤပၤအအိၣ်, လဲၤဃ့တၢ်ပူၤဖျဲးလၢနပှၤကလုာ်အဂီၢ်လၢစီၤပၤ. ဖဲန့ၣ်န့ၣ် အဝဲ တၢ်လၢအဆိကတၢၢ်န့ၣ် အဝဲမၤဝဲဒၣ်မနုၤလဲၣ်, အ့ ခီဒံး တချုးလၢယလဲၤဒံးဘၣ်န့ၣ် ပကဝဲဒၣ်ခဲလၢာ် ပကမၤသကိးတၢ်ဒုၣ်တၢ်အီၣ်တၢ်အီ, ဘါထုကဖၣ်သကိး, ယဲနာ်က့ ဒီးယပှၤမုၢ်လိၣ်ဘိသ့ၣ်တဖၣ်စ့ၢ်ကီး ပကမၤတၢ်ဒုၣ်တၢ်အီၣ်, ပကဘါထုကဖၣ်. ပမ့ၢ်တဲလၢအဖုၣ်န့ၣ် အဝဲသ့ၣ် နီၢ်ပၤမုၣ်အ့စတၢ် အဝဲမၤဝဲဒၣ်အတၢ်ရဲၣ်တၢ်ကျဲၤဝဲအံၤ, ဒီးလၢတၢ်ထုကဖၣ်သပှၢ်ပှၢ် အဝဲဂဲၤဆၢထၢၣ်ဝဲဒ်သိးအပှၤကလုာ်ကထူၣ်ဖျဲးလၢ တၢ်မၤသံမၤဝီန့ၣ် အဝဲတူၢ်တကဲဘၣ်. အဃိသတးအဝဲဂဲၤဆၢထၢၣ်ဝဲ, ဒီးအဝဲဃ့ၢ်ဆူကစၢ်ယွၤအအိၣ်တဘျီဃီလီၤ. ဒီးဖဲန့ၣ်န့ၣ် ပကတဲလၢအဖုၣ်န့ၣ် လဲၤလၢစီၤပၤအိၣ်တၢ်ခဲလၢာ်ခဲဆ့န့ၣ် ဘၣ်လီၢ်ဘၣ်စးလီၤ. ပှၤတဟဲ ပှၤယူဒၤဖိခဲလၢာ် ထူၣ်ဖျဲးထီၣ်ကွံာ်လၢတၢ်မၤအၢမၤနးဒီး တၢ်မၤသံမၤဝီန့ၣ်လီၤ. အဃိသတးန့ၣ် ပကသ့ၣ်ညါဘၣ်လၢ နီၢ်ပၤမုၣ်အ့စတၢ်န့ၣ် အဝဲဒၣ်ထူၣ်ဖျဲးထီၣ်ကွံာ်လၢတၢ်မၤအၢမၤသီ ခီဖျိကစၢ်ယွၤအိၣ်ဒီးအီၤ, ခီဖျိလၢအဝဲပျံၤယွၤအဃိသတးန့ၣ်လီၤ. အဃိသတးပမ့ၢ်အိၣ်ဘၣ်လၢ နီၢ်ပၤမုၣ်အ့စတၢ်အလီၢ်စ့ၢ်ကီးန့ၣ် ဖဲန့ၣ်စိၤဆၢကတီၢ်ပမ့ၢ်အိၣ်ဘၣ်ဖုန့ၣ် အဒိန့ၣ် ပှၤမ့ၢ်ဟဲတဲဝဲဒၣ် ဖဲအံၤ ပသရၣ်ဒိၣ်လီၤ. ကဲသရၣ်ဒိၣ်, နဖိနလံၤသ့ၣ်တဖၣ်ခဲလၢာ်, ဆီၣ်တံၢ်သီခရံာ်တၢ်အိၣ်ဖျိၣ်ဖိလံၤပျဲၢ်ဘီၣ်ခဲလၢာ်, ကဘၣ်တၢ်မၤသံမၤအၢမၤနးလီၤ. ပသရၣ်ဒိၣ်နီၢ်ကစၢ်ဒၣ်ဝဲ အတၢ်ကိၢ်တၢ်ဂီၤကဘၣ်အီၤလီၤ. ကဘၣ်မၤဒ်လဲၣ်. ကဘၣ်တီၤလီၤလၢကစၢ်ယွၤအမဲာ်ညါ, ကဘၣ်အိၣ်ဒီးတၢ်ဃ့ၢ်ဆူယွၤအအိၣ်လီၤ. အဝဲအံၤပထံၣ်ဘၣ်တၢ်မ့ၢ်တၢ်တီ လၢဖျါလၢလံာ်စီဆှံပူၤ, တၢ်ပျံၤယွၤ ဟဲစိာ်ဒီးတၢ်မၤနၢၤ, အဝဲမ့ၢ်လၢပှၤလၢအပာ်ယွၤလၢနီၣ်ဂံၢ်တၢ လၢတၢ်မဲာ်ညါအဃိသတးန့ၣ်ဒီး အပှၤကလုာ်ဒီကလုာ်ညါန့ၣ် ထူၣ်ဖျဲးထီၣ်ကွံာ်လၢတၢ်မၤအၢမၤနးလီၤ. အဃိသတး တနံၤညါအံၤ တၢ်တၤတၢ်ဒီးပှၤအိၣ်အါမးလီၤ. လၢပပှၤကလုာ်ကထူၣ်ဖျဲးအဂီၢ်, လၢပဟံၣ်ဖိဃီဖိ, လၢပနီၢ်ကစၢ် ပကထူၣ်ဖျဲးထီၣ်ကွံာ်အဂီၢ်န့ၣ် ကျဲအိၣ်ထဲတဘိ လၢပကဘၣ်ပျံၤယွၤဒီးပာ်ယွၤလၢပမဲာ်ညါလီၤ. အဝဲအံၤမ့ၢ်ဝဲဒၣ်တၢ်မ့ၢ်တၢ်တီ လံာ်စီဆှံအတၢ်ဒုးနဲၣ်ပှၤလီၤတံၢ်လီၤဆဲးန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး စီၤဒၤဝံး ပနၢ်ဟူအဂ့ၢ်ထီဘိလီၤ. စီၤဒၤဝံးအဝဲကဘၣ်လဲၤဒုးတၢ်ဒီး ပှၤဖးဒိၣ်ဖးထီလၢမ့ၢ်စီၤကၤလယါ, သုးခိၣ်ဖးဒိၣ်မ့ၢ်ပှၤလၢအဖျဲး, မ့ၢ်ပှၤလၢမံၤဟူသၣ်ဖျါ, ပှၤလဲၤတဘူၣ်ဘၣ်, ပှၤပျံၤ, ဘၣ်ဆၣ် စီၤဒၤဝံးန့ၣ် အဝဲတပျံၤဝဲဘၣ်. ဘၣ်မနုၤအဃိသတး အဝဲတပျံၤဝဲလဲၣ်န့ၣ် အဝဲသ့ၣ်ညါဝဲလၢ ပှၤလၢအဒိၣ်န့ၢ်စီၤဒၤဝံး လၢအမ့ၢ်ကစၢ်ယွၤန့ၣ် အိၣ်ဝဲဒၣ်လၢသးဂီၤ, အဃိသတးန့ၣ် အဝဲလဲၤတၢ်လၢကစၢ်ယွၤအဂံၢ်အဘါ, ဒီးအဝဲသူၣ်လီၤဝဲဒၣ် အတၢ်စူၢ်တၢ်နာ်ယိာ်ယိာ်လၢကစၢ်ယွၤအပူၤ, ဒီးဖဲပှၤလဲၤတဘူၣ်သနာ်က့န့ၣ် အဝဲဒၣ်ပာ်လီၤအသးလၢကလဲၤဝဲလီၤ. တလဲၤစိာ်စုကဝဲၤဘၣ်, လဲၤစိာ်ဒၣ်ထဲလၢၢ်ဖိယဲၢ်ဖျၢၣ်လၢထၢန့ၢ်ဝဲလီၤ. ဒီးအဝဲလဲၤတၢ်လၢကစၢ်ယွၤအဂံၢ်အဘါဒီး, ဒီးပမ့ၢ်တဲလၢအဖုၣ်န့ၣ် အဝဲဒၣ် ခီဖျိလၢသ့ၣ်ညါဝဲယွၤ, ဒီးလဲၤတၢ်လၢယွၤအဂံၢ်အဘါ ဒီးပာ်လီၤယွၤလၢအမဲာ်ညါအဃိသတးန့ၣ် အဝဲလဲၤဒီး အဒုၣ်ဒါဖးဒိၣ်လၢအမ့ၢ်စီၤကၤလယါန့ၣ် အဝဲဒၣ်သံကွံာ်ဝဲဒၣ်လီၤ. အဝဲကျီသံကွံာ်ဝဲဒၣ် မၤနၢၤကွံာ်ဝဲဒၣ်လီၤ. ပတဲလၢအဖုၣ် အဝဲအံၤန့ၣ်ပာ်ဖျါထီၣ်ဝဲဒၣ် စီၤဒၤဝံးအတၢ်ပာ်လီၤယွၤလၢအမဲာ်ညါတထံၣ်ဃီ, စီၤဒၤဝံးအတၢ်ပျံၤယွၤအဃိသတးန့ၣ် ဒုၣ်ဒါဒိၣ်ထဲလဲၣ်ထဲလဲၣ်သနာ်က့န့ၣ် အဝဲတပျံၤဘၣ်. မ့ၢ်ဂ့ၢ်ဒ်လဲၣ်, ပှၤလၢအဒိၣ်န့ၢ်အီၤအိၣ်ဝဲဒၣ်လၢအမ့ၢ်ကစၢ်ယွၤန့ၣ် အဝဲသ့ၣ်ညါဝဲဒၣ်အဃိသတးန့ၣ်လီၤ. အဃိသတးန့ၣ်ဒီး ပဝဲကိးဂၤဒဲး မုၢ်မဆါတနံၤညါအံၤ တၢ်တၤတၢ်ဒီးပှၤ ဒ်စီၤကၤလယါ မျိုး ကအိၣ်ဝဲဒၣ်အါမးလီၤ. လၢတၢ်လဲၤခီဖျိအပူၤဘၣ်နီၤ, လၢပတၢ်ကွၢ်ဆၢၣ်မဲာ်အပူၤ တၢ်လၢအတၤတၢ်ဒီးပှၤဒ်န့ၣ်အသိးကအိၣ်, တဘျီဘျီပကဘၣ်ခီဖျိကွၢ်ဆၢၣ်မဲာ် တၢ်သ့ၣ်တဖၣ်န့ၣ် ကဒိၣ်ဝဲဒ်စီၤကၤလယါအသိး ပကပျံၤလီၤ. တၢ်ဆူးတၢ်ဆါမ့ၢ်ဂ့ၤ, တၢ်တမံၤဂ့ၤတမံၤဂ့ၤလၢကတာ်တၢ်ဒီးပှၤ, ဘၣ်ဆၣ်သနာ်က့ဒီး ပတၢ်ကီတၢ်ခဲ မ့ၢ်အိၣ်ဒိၣ်ထဲလဲၣ်ထဲလဲၣ်သနာ်က့ဒီး ထီဘိန့ၣ် ပသရၣ်ဒိၣ်တဲဝဲလီၤ. ပတၢ်ကီတၢ်ခဲန့ၣ် တဒိၣ်န့ၢ်ကစၢ်ယွၤဘၣ်. ကစၢ်ယွၤဒိၣ်န့ၢ်ပတၢ်ကီတၢ်ခဲန့ၣ် ပမ့ၢ်သ့ၣ်ညါန့ၣ် ပလဲၤခီဖျိအီၤသ့ဝဲဒၣ်န့ၣ်လီၤ. အဝဲအံၤမ့ၢ်တၢ်မ့ၢ်တၢ်တီ လၢပထံၣ်ဘၣ်လၢလံာ်စီဆှံပူၤပာ်ဖျါန့ၢ်ပှၤ ခီဖျိလၢပှၤတၢ်ပျံၤယွၤန့ၣ်လီၤ. ဒီးတၢ်ခံဘီတဘီ လၢလံာ်စီဆှံဖိတဒ့အပူၤမ့ၢ်ကန့ၣ် ပိာ်အကျဲ, ပိာ်အကျဲန့ၣ် စံးတၢ်န့ၣ်မ့ၢ်ဒၣ် ပိာ်ယွၤအကျဲလီၤ. ပိာ်ယွၤအကျဲ တုၤမ့ၢ်ယတဲကျဲန့ၣ် ယသးအိၣ်သ့ၣ်နီၣ်ထီၣ်က့ၤတၢ်တဲဖိတခါလၢယတဲတ့ၢ်အီၤလၢအပူၤကွံာ်လီၤ. ပိာ်မုၣ်ဖိတဂၤ, ဖိသၣ်မုၣ်ဖိတဂၤအိၣ်ဒီးအပၢ်, အပၢ်တဂၤန့ၣ် တမ့ၢ်ပှၤလၢအအိၣ်မူ တၢ်ဘၣ်ယွၤအသးဘၣ်, တဘါယွၤနီတဘျီဘၣ်. ဒီးဖဲန့ၣ်အဖိမုၣ်န့ၣ် လဲၤဘါယွၤလၢတၢ်ဘါယွၤကၠိ, ဒီးနၢ်ဟူဝဲဒၣ်သရၣ် အတၢ်စံၣ်တဲၤတဲလီၤသ့ၣ်တဖၣ်, ဒီးနၢ်ဟူဝဲဒၣ်သရၣ်တဲဝဲဒၣ်ဒီး ပှၤလၢအဂ့ၤကိးဂၤဒဲးန့ၣ်ဒီး ကဘၣ်ဘါထုကဖၣ်တၢ်လီၤ. ပှၤလၢတဘါထုကဖၣ်တၢ်န့ၣ်ဒီး န့ၢ်တၢ်အုၣ်က့ၤခီၣ်က့ၤတသ့ဘၣ်ဒီး နၢ်ဟူဝဲသရၣ်အတၢ်ကစီၣ်, ဒီးအပၢ်အီၤန့ၣ်မးတပိာ်ကျဲန့ၣ်နီၤ, လဲၤဒၣ်ဖဲအသးအိၣ်တၢ်ထံးတၢ်နိလီၤ တဘါယွၤနီတဘျီဘၣ်. ဖဲန့ၣ်ဟဲက့ၤတဲဝဲဒၣ်အပၢ်လီၤ. တဲဝဲဒၣ် အပၢ်ဧၢဒီး နဘါထုကဖၣ်ဘူးယွၤတဘျီဘျီဧါဒီး ဖဲန့ၣ်အဝဲတဲဝဲအပၢ်န့ၣ်သးဒိၣ်အီၤ, ဒီးအပၢ်န့ၣ်တဲအီၤ နမတၤမၢနဟးတဲတၢ်ဒ်န့ၣ်လဲၣ်, နမုၢ်ဂၤဖါတံၢ်သိၣ်နၤလၢနဘၣ်တဲတၢ်ဒ်န့ၣ်ဧါ. အဝဲသးတမံဘၣ်ဒီး အဝဲတဲဝဲဒၣ်လီၤ တမ့ၢ်ဘၣ်, ယလဲၤဘါယွၤန့ၣ်သရၣ်တဲတၢ်ဒ်အံၤလီၤ. ပှၤဂ့ၤကိးဂၤဒဲးန့ၣ် ကဘၣ်ဘါထုကဖၣ်တၢ်လီၤ. ပှၤလၢတဘါထုကဖၣ်တၢ်န့ၣ် န့ၢ်တၢ်အုၣ်က့ၤခီၣ်က့ၤတသ့ဘၣ်ဒီး အဝဲတဲကဒီးအပၢ်လီၤ. ဖဲန့ၣ်န့ၣ် အပၢ်န့ၣ်သးဒိၣ်အီၤလီၤ. ဒီးအပၢ်တဲအီၤဒ်လဲၣ် ကျဲအဝဲအံၤလၢနပိာ်အီၤန့ၣ် နၤဒီးနမုၢ်ဂၤသ့ၣ်တဖၣ်န့ၣ် ပိာ်စ့ၢ်ကီး, ယၤန့ၣ်ယကျဲဒီးယကစၢ်န့ၣ် ယကပိာ်လီၤ. ပကထံၣ်ဘၣ်ဝဲဒၣ်ပၢ်တဂၤအံၤ, အဝဲအကျဲဒီးအကစၢ်န့ၣ် ကပိာ်ဝဲဒီး ကျဲလၢအမ့ၢ်ယွၤအကျဲန့ၣ် အဝဲဒၣ်တပိာ်ဝဲဘၣ်, တဆၢပိာ်ဝဲဒၣ်ဘၣ်. အဃိသတးန့ၣ်ဒီး ပိာ်ယွၤအကျဲ, တုၤပတဲလၢကျဲန့ၣ် လၢဟီၣ်ခိၣ်အံၤန့ၣ် ကျဲအိၣ်ဒၣ်ခံဘိလီၤ. ကျဲလဲၤဆူမူခိၣ်, ကျဲလဲၤဆူလရာ်. ဖဲယဖိသၣ်အဆၢကတီၢ် ပှၤသရၣ်အိၣ်ဝဲဒၣ်တဖု, အဝဲဟဲဆူကစၢၢ်ခိၣ် ပအိၣ်လၢကစၢၢ်ခိၣ်န့ၣ် ပတထံၣ်ဘူးသရၣ်သမါဟဲကဲၣ်ဆိးဘၣ်. ဒီးဖဲန့ၣ်ခဲဖ့ဟဲဝဲဒၣ်တဖုသရၣ်သ့ၣ်တဖၣ်ဟဲဝဲ, ဒီးအဝဲမၤတၢ်သူၣ်ဖှံသးညီလၢဟါခီ, ဒီးအဝဲသိၣ်လိပှၤလၢယွၤကလုၢ်ကထါဒ်ပမ့ၢ်ဖိသၣ်အသိးဒီးပဆ့ၣ်နီၤပဒိကနၣ်, ဒီးအဝဲသးအုးပျးပှၤတၢ်သးအုးဖိတယုၢ်, လၢအဝဲတဲဝဲဒၣ် တၢ်လၢဟီၣ်ခိၣ်အံၤန့ၣ် ကျဲအိၣ်ဝဲခံဘိ, တၢ်သးအုးဖိတယုၢ်အံၤ သးအုးဘၣ်ဒုခဲအံၤ, တၢ်လၢဟီၣ်ခိၣ်အံၤန့ၣ် ကျဲအိၣ်ဝဲဒၣ်ခံဘိ, တၢ်လၢဟီၣ်ခိၣ်အံၤ ကျဲအိၣ်ဝဲခံဘိအံၤ သးအုးဘၣ်. ဒီးအခိၣ်ရၢၢ်န့ၣ် ဒီးအခံတဆၢတဆၢန့ၣ် တဲဝဲဒၣ် ကျဲလဲၤဆူမူခိၣ် ဆှၢပှၤဆူ ကျဲလဲၤဆူမူခိၣ် မ့ၢ်ကစၢ်ယွၤအကျဲဘၣ်နီၤ, ဆှၢပှၤဆူတၢ်မူအထူအယိာ်နီၤ, ကျဲလဲၤဆူလရာ်န့ၣ် ကျဲ မ့ၢ်မုၣ်ကီၤလံၢ်အကျဲန့ၣ် မ့ၢ်ကျဲလၢအဆှၢပှၤဆူလရာ်, ဒီးအဝဲန့ၣ်ယသးဝံၣ်အီၤဘၣ်နီၤ, တုၤခဲကနံၣ်အံၤလီၤ. ယသးပ့ၤနီၣ်အီၤတသ့ဘၣ်လၢယခိၣ်နူာ်ပူၤန့ၣ် ကျဲအိၣ်ခံဘိ မူခိၣ်ဒီးလရာ်နီၤ, အန့ၣ်ယမၤနီၣ်အီၤဘၣ်တုၤခဲအံၤ, အဃိသတးန့ၣ်ဒီး ကစၢ်ယွၤအကျဲဒ်ပစံးတၢ်အသိးန့ၣ် မ့ၢ်ဝဲဒၣ်ယွၤအကလုၢ်ကထါ, ယွၤအကလုၢ်ကထါလံာ်စီဆှံ လၢပကဘၣ်အိၣ်မူတိၢ်န့ၢ် မူထွဲမၤထွဲ ဒ်အကလုၢ်ကထါနဲၣ်ပှၤအသိးန့ၣ်လီၤ. ဒီးကစၢ်ယွၤအကျဲ, ပပိာ်ယွၤအကျဲန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ် မ့ၢ်ဝဲဒၣ်တၢ်စီတၢ်ဆှံ, တၢ်စီတၢ်ဆှံနီၤ. စံးထီၣ်ပတြၢၤ 77 အဆၢဖိ 13 န့ၣ် တဲဘၣ်ပှၤ, ယွၤဧၢ, နကျဲအိၣ်ဝဲလၢတၢ်စီဆှံအပူၤလီၤ. မ့ၢ်မတၤမ့ၢ်ကစၢ်ဒိၣ်ဝဲဒ်ပကစၢ်အသိးန့ၣ်တဂၤလဲၣ်. ဒီးခံခါတခါန့ၣ် ယွၤအကျဲန့ၣ် ပှဲၤဒီးတၢ်မုာ်တၢ်ခုၣ်လီၤ. လံာ်ကတိၤဒိ အဆၢဒိၣ် 3 အဆၢဖိ 17 န့ၣ်, အကျဲန့ၣ်မ့ၢ်အကျဲအမုာ်, ဒီးကယဲၢ်ကျဲအလိၤ, ကယဲၢ်ကျဲ အကျဲအိၣ်ကပူၤဧိၤ မ့ၢ်တၢ်ဃူတၢ်ဖိးလီၤ. အကျဲန့ၣ်မ့ၢ်ကျဲအမုာ်, ဒီးကယဲၢ်အကျဲအိၣ်ကပူၤဧိၤ မ့ၢ်တၢ်ဃူတၢ်ဖိးလီၤ. ယွၤအကျဲန့ၣ် မ့ၢ်ကျဲလၢအမုာ်ဒီးမ့ၢ်ဒၣ်တၢ်ဃူတၢ်ဖိး, မ့ၢ်ဝဲတၢ်ဃူတၢ်ဖိးလီၤ. ဒီးသၢခါတခါန့ၣ်မ့ၢ်ဒၣ်တၢ်မ့ၢ်တၢ်တီ တၢ်ဘျုးတၢ်ဖှိၣ်, ထါစံးထီၣ်ပတြၢၤ 25 အဆၢဖိ 10 န့ၣ်, ကယဲၢ်ယွၤအကျဲခဲလၢာ်မ့ၢ်တၢ်ဘျုးတၢ်ဖှိၣ်ဒီးတၢ်မ့ၢ်တၢ်တီလၢ ပှၤလၢအတိၢ်န့ၢ်အတၢ်အၢၣ်လီၤအီလီၤဒီးအတၢ်အုၣ်သးတဖၣ်န့ၣ်အဂီၢ်လီၤ. ဒီးအဂၤတခါန့ၣ် ယွၤအကျဲန့ၣ် မ့ၢ်ဝဲဒၣ်တၢ်တီတၢ်လိၤလီၤ. ယဲၢ်မိၤၡ့ 32 အဆၢဖိ 4 န့ၣ်, မ့ၢ်ဝဲလၢၢ်တဖျၢၣ်အတၢ်မၤ လၢဝဲပှဲၤဝဲ အဂ့ၢ်ဒ်အံၤ, အကျဲခဲလၢာ်မ့ၢ်တၢ်စံၣ်ညီၣ်လီၤ. မ့ၢ်တၢ်မ့ၢ်တၢ်တီအကစၢ်, ဒီးတၢ်အၢတအိၣ်လၢအီၤ, တၢ်တီဒီးတၢ်လိၤမ့ၢ်အဝဲဒၣ်လီၤ. အဝဲဒၣ်ယွၤအကျဲန့ၣ်မ့ၢ်ဒၣ်ထဲ ပတဲဒ်လဲၣ် တၢ်မုာ်တၢ်ခုၣ် တၢ်စီတၢ်ဆှံ တၢ်ဃူတၢ်ဖိး, အဝဲအံၤန့ၣ် ပတဲလၢယွၤအကျဲအီၤနီၤ. အဃိသတးန့ၣ် လံ ယဖးထီၣ်လံာ်စီဆှံဖဲမုၢ်ကၢၢ်အသိးလီၤနီၤ, ယွၤအကျဲန့ၣ် ပာ်ဖျါထီၣ်ဝဲဒၣ်တၢ်အိၣ်အါမးလၢပသ့ၣ်ညါတ့ၢ်လံအီၤတနီၤ, ဒီးမ့ၢ်ဝဲဒၣ်တၢ်စီတၢ်ဆှံ တၢ်တီတၢ်လိၤ တၢ်မုာ်တၢ်ခုၣ် တၢ်မ့ၢ်တၢ်တီ, ဒီးယွၤအကျဲန့ၣ် ပသ့ၣ်ညါအီၤမ့ၢ်ကျဲထဲလၢအဂ့ၤ လၢကဆှၢပှၤဆူတၢ်မူအထူအယိာ်န့ၣ်လီၤ. ဘၣ်ဆၣ်ကစၢ်ယွၤအကျဲန့ၣ် ပှၤပိာ်ဝဲဒၣ်စှၤနီၤ, ပမ့ၢ်တဲဒုးပှၤပိာ်စှၤ, ပှၤတပိာ်ဘၣ်န့ၣ် အိၣ်ဒံးဝဲဒၣ်အါမး, အိၣ်ဝဲလၢအကီၢ်ကွဲၢ်သ့ၣ်တဖၣ်အါမးလီၤ. ကစၢ်ယွၤအကျဲ, ဘၣ်မနုၤအဃိသတးလဲၣ်န့ၣ် တၢ်လၢယွၤတဘၣ်အသး, ပတဲဒ်လဲၣ်, တၢ်လၢယွၤတဘၣ်အသး တအဲၣ်ဒိးမၢပမၤန့ၣ် ပအဲၣ်ဒိးမၤဘၣ်နီၤ, တၢ်သ့ၣ်တဖၣ်န့ၣ်, ဒီးတအဲၣ်ဒိးမၢပလဲၤစ့ၢ်ကီး ပအဲၣ်ဒိးလဲၤ, တအဲၣ်ဒိးမၢပအိၣ်မူလၢတၢ်ဒဲးဘးအကျဲ, လၢတၢ်လီတၢ်ဝ့ၤ, တၢ်တစီတဆှံအကျဲသ့ၣ်တဖၣ်, ဘၣ်ဆၣ် ကစၢ်ယွၤအဲၣ်ဒိးမၢပဟးဆှဲး, ဘၣ်ဆၣ်သနာ်က့ဒီး ပမၤဘၣ်အီၤနီၤ. အဝဲန့ၣ်မ့ၢ်ဝဲဒၣ် ပတဲဒ်လဲၣ် ယွၤအကျဲန့ၣ် တၢ်သ့ၣ်တဖၣ်န့ၣ် ယွၤတဘၣ်အသးဘၣ်, ဘၣ်ဆၣ်သနာ်က့ဒီး ပမၤဘၣ်အီၤ, တဘျီဘၣ်တဘျီ ပအၢၣ်လီၤပတၢ်ဂံၢ်စၢ်ဘါစၢ်လီၤ. ဒ်စီၤပီလူးစံးဝဲဒၣ်အသိးလီၤ. တၢ်ဂ့ၤလၢယဆၢမၤ ယတမၤဘၣ်ဘၣ်, ဘၣ်ဆၣ်တၢ်အၢလၢယတဆၢမၤန့ၣ် ယမၤဘၣ်အီၤ. အဃိသတးန့ၣ်ဒီး ကစၢ်ယွၤလၢတအဲၣ်ဒိး ကစၢ်ယွၤအဲၣ်ဒိးလၢ မၢပလဲၤဒ်အဝဲဒၣ်အတၢ်ဘၣ်သး, ဒ်အတၢ်သုးတၢ်ကျဲၤ အတၢ်ပၢတၢ်ဆှၢအဖီလာ်, ဘၣ်ဆၣ်တဘျီဘျီန့ၣ် ပဝဲဒၣ်ပတၢ်အိၣ်မူန့ၣ် ပလဲၤဒ်ပတၢ်ရဲၣ်တၢ်ကျဲၤဒၣ်ဝဲအသိး, တဘျီဘျီန့ၣ် ပတၢ်အိၣ်မူန့ၣ် အဆံးတပျ့ၤဘၣ်. ခီဖျိလၢပအိၣ်မူဒ်ပတၢ်ရဲၣ်တၢ်ကျဲၤ ပတၢ်ဘၣ်ပသးအသိးန့ၣ် ပတၢ်အိၣ်မူန့ၣ် တဘျီဘျီန့ၣ် အဆံးတပျ့ၤဘၣ်. တၢ်ဘၣ်လီၢ်ဘၣ်စးတအိၣ်ဘၣ် ခီဖျိလၢပတအိၣ်မူဒ်ယွၤအကျဲအသိးအဃိန့ၣ်လီၤ. တဘျီဘျီန့ၣ် ပတအိၣ်မူလၢကစၢ်ယွၤအတၢ်ရဲၣ်တၢ်ကျဲၤပူၤဘၣ်. မ့မ့ၢ်တခီန့ၣ် ပအိၣ်ဒၣ်လၢပတၢ်ရဲၣ်တၢ်ကျဲၤ, ကစၢ်ယွၤဘၣ်အိၣ်က့ၤလၢပတၢ်ရဲၣ်တၢ်ကျဲၤအပူၤ, ပတၢ်လဲၤသးလၢပျၢ်ပျၢ်ဘၣ်နီၤ. အဃိသတးန့ၣ် တၢ်လၢကပိာ်ထွဲထီၣ်အခံလၢမ့ၢ်တၢ်ဘၣ်ဆိၣ်ဂ့ၤ, တၢ်ဆိၣ်ဂ့ၤလၢအကဘၣ်ပှၤန့ၣ် တဘၣ်ပှၤဘၣ်. အမဲာ်ညါန့ၣ် ကဲထီၣ်တၢ်ကီတၢ်ခဲလၢပဂီၢ်အိၣ် လၢပတၢ်အိၣ်မူတၢ်လဲၤကျဲဘၣ်နီၤ. မ့ၢ်ဂ့ၢ်ဒ်လဲၣ်န့ၣ် ပအိၣ်မူအါဒၣ်ထဲလၢ ပှၤကညီအကျဲ ပှၤကညီအတၢ်ဘၣ်အသး ပအဲၣ်ဒိးတဲလၢမုၢ်မဆါတနံၤညါအံၤ တၢ်ဘူးကတၢၢ်လၢပဟံၣ်ဖိဃီဖိဘၣ်နီၤ, ဟံၣ်ဖိဃီဖိ တၢ်အိၣ်သးသ့ၣ်တဖၣ် တနီၤနီၤပဖိပလံၤသ့ၣ်တဖၣ်န့ၣ် ပကတိၤတၢ်ဒီးအီၤန့ၣ် သ့ၣ်ညါတၢ်ကစီဒီ ဘၣ်ဆၣ်သနာ်က့န့ၣ် တဝာ်လၢအနၢ်ပူၤဘၣ်မ့ၢ်နီၤ. ယအဲၣ်ဒိးတဲဝဲဒၣ် ယဟံၣ်ဖိဃီဖိလီၤ. ယဟံၣ်ဖိဃီဖိလီၤ. ယဖိဒိၣ်ဝဲဒၣ်တဂၤခံဂၤ, ယဖိဒိၣ်သ့ၣ်တဖၣ်န့ၣ် မ့ၢ်ပှၤသ့ၣ်ညါတၢ် ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်န့ၣ် အဲၣ်ဒိးလဲၤဒၣ်အကျဲဒီးအကစၢ်လီၤကွၢ်. ယဖိဒိၣ်တဂၤန့ၣ် လဲၤဟဲက့ၤအိၣ်ဒီးယၤခဲန့ၣ် ယဲတဂၤန့ၣ် ယဘၣ်မနုၤတသ့ၣ်ညါဘၣ်, ယဟးသိၣ်ပှၤအဖိမုၣ်, ယမ့ၢ်တသိၣ်န့ၣ်ဘၣ်မနုၤလဲၣ်, ယမ့ၢ်တသိၣ်ဒီးယအိၣ်ဒၣ်ယတၢ်မၤ, ဘၣ်ဆၣ်မ့ၢ်လၢယဖိဒိၣ်အယ့အဃိသတးဒီး ပတအဲၣ်ဒိးလၢအဝဲသ့ၣ်အတၢ်အိၣ်မူန့ၣ် ကတုၤလၢကျဲကပၤဘၣ်, ကဟးဂီၤကွံာ်ဘၣ်အဃိသတး ပသးအိၣ်မ့ၢ်နီၤ, ယသးအိၣ်အဃိသတး ယသိၣ်ပှၤညီန့ၣ်မုာ်ဒၣ်လၢယၤတဂၤန့ၣ်, အဃိသတးန့ၣ် ယတဲယဖိဒိၣ်ခွါတဂၤန့ၣ်နီၤ, အဝဲန့ၣ်အဲၣ်ဒိးလဲၤဒၣ်အကျဲကစၢ်လီၤ, အတအဲၣ်ဒိးဒိကနၣ်တၢ်ဘၣ်, သ့ၣ်ညါတၢ်, သ့ၣ်ညါဝဲ, ဘၣ်ဆၣ်တအဲၣ်ဒိးဒိကနၣ်တၢ်ဘၣ်. ဒီးအဝဲတဲဒၣ်သးကလဲၤနီၣ်သိလ့ၣ်လၢဖဲန့ၣ်ဖဲန့ၣ်လီၤ, လၢမၠးဝတံၣ်, အဝဲလဲၤလီၤလီၤ, အဝဲလဲၤလီၤ. ဘၣ်ဆၣ်သနာ်က့န့ၣ် ပတအဲၣ်ဘၣ်, ပတအဲၣ်ဘၣ်, ပတြီတန့ၢ်ဘၣ်, သးလဲၤလီၤ, သးသ့ၣ်ခိၣ်န့ၣ် ဒ်အံၤဒ်အံၤ, သးသထ့န့ၣ် ဒ်အံၤဒ်အံၤလီၤဒီး သးမ့ၢ်လဲၤမၤန့ၣ် ကဟ့ၣ်သး တခီန့ၣ် 15,000, ဖဲန့ၣ်အီၤန့ၣ် အပၢ်အီၤန့ၣ် ကျဲၤန့ၢ်အီၤတၢ်ဖံးတၢ်မၤလၢမၤပာ်လၢဖဲန့ၣ်, ဘၣ်ဆၣ်အဝဲတကနၣ်ဘၣ်, အဝဲတဲသးကလဲၤဒီး ပပျဲထွဲအခံလီၤ, ပပျဲထွဲအီၤ, ဒီးပဘါထုကဖၣ်လီၤ. ဒီးဖဲမဟါကၢၢ်န့ၣ် အဝဲလဲၤတၢ်ဖးယံာ်လံ, မ့ၢ်အဝဲဆှၢတိၢ်လၢအမါအိၣ်ဂီၢ် မ့ၢ်တုၤအီၤပှဲၤကလီၢ်ဒုတသ့ၣ်ညါဘၣ်. ဖဲန့ၣ်တဘျီဃီန့ၣ် အဝဲကတိၤတၢ်ဒီးအမါ, ဒီးအဝဲတဲဒၣ်တခီညါအံၤန့ၣ် ပှၤတဟ့ၣ်သးတိၢ်ဘၣ်ဒီး ခံခီ, အဝဲဆှၢဝဲဒၣ်ခံခီဒီးပှၤတဟ့ၣ်တိၢ်ဘၣ်. ဒီးဖဲန့ၣ်န့ၣ် ယတဲအီၤဘၣ်မနုၤအဃိသတးပှၤတဟ့ၣ်နၤတိၢ်လဲၣ်ဒီး, တဲဝဲဒၣ်ဒီး ကါဟးဂီၤဒီး, ဒီးထီဘိထီဘိန့ၣ် အကါတခိၣ်ဟးဂီၤ, ယတဲအီၤပှၤနီၣ်သိလ့ၣ် ယနၢ်ဟူဒၣ်ပှၤကါဟးဂီၤတဘျီတခီၣ် နကါတခိၣ် နဟးကနီၣ်လီၤကါအစိကါ အတကါတဂ့ၤဧါဒီး, ယတဲအီၤ, ဘီဒ်န့ၣ် တဲဝဲဒၣ်ဒ်အံၤ တမ့ၢ်ဘၣ်ဒီး, သးကါဟးဂီၤအဃိသတးန့ၣ် သးသ့ၣ်ခိၣ်န့ၣ် သးဒိၣ်သးဒီး သးသထ့န့ၣ် သးဒိၣ်သးဘီန့ၣ် တဟ့ၣ်သးလဲလၢၤဘၣ်ဒီး ဘၣ်မနုၤအဃိသတးလဲၣ်ဒီး, ပှၤဝဲတဲယၤဒီး, တၢ်သရၣ်န့ၣ်ဒီး တၢ်သ့ၣ်ခိၣ်န့ၣ်တဲသးဒီး နမ့ၢ်ဟဲက့ၤလီၤန့ၣ် က့ၤလီၤကျဲလၢနံၣ်တဘိ ကျဲတဂ့ၤဘၣ်အဃိသတးန့ၣ် က့ၤလၢနံၣ်တဘိ အနံၣ်တဘိတဘၣ်က့ၤတဂ့ၤဒီး တၢ်ဝဲန့ၣ် တၢ်ဟဲက့ၤလၢနံၣ်တဘိအဃိသတးဒီး အတၢ်သးဒိၣ်သး ယတဲအီၤနတၢ်ဒိကနၣ်မးတအိၣ်န့ၣ် ဒ်ပှၤတဲနၤအသိးမးနတမလဲၤန့ၣ်လီၤ. အဃိသတးန့ၣ် နဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ယတဲအီၤဒ်န့ၣ်ဝဲဒီး အဝဲတတဲလီၤတၢ်နီတမံၤဘၣ်. ဒီးအဃိသတးန့ၣ် ယအဲၣ်ဒိးတဲလၢ ပဖိသ့ၣ်တဖၣ် ပသိၣ်အီၤလၢကျဲအဘၣ် ဘၣ်ဆၣ်သနာ်က့ဒီး အဲၣ်ဒိးပိာ်ဒၣ်ကျဲလၢအဲၣ်ဒိးပိာ်ဝဲလီၤ. မုၢ်မဆါတနံၤညါအံၤန့ၣ် တၢ်အိၣ်သးဒ်န့ၣ်အိၣ်ဝဲဒၣ်အါမးလီၤ. ဒီးယိၤတခွါတဂၤစ့ၢ်ကီး အဝဲဒ်န့ၣ်အသိးလီၤ. အဝဲတပိာ်ကျဲဘၣ် အဝဲဒီပုၢ်ဝဲၢ်န့ၣ် ယမ့ၢ်တဲတၢ်ကတိၤလၢ အဝဲသံခဲလၢာ်ခဲဆ့ အဝဲအိၣ်တ့ၢ်အဝဲတဂၤလီၤ. ဒီးဘၣ်တနံၤ အဝဲဟဲအိၣ်ဆူပအိၣ် ဟဲအိၣ်ဒီးယၤကအိၣ်ဝဲဒၣ်တနွံဖိ အခီၣ်ထံးဖိဒုးဂ့ၤ အဝဲဒၣ်န့ၣ်အိၣ်ဒၣ် ဒီးဟဲအိၣ်ဒီးအမါဒီးအဖိဆံးဆံးတဂၤ ဒီးအဝဲအိၣ်ဒၣ်ဆူၣ်ဒိၣ်မး ဒီးဟဲအိၣ်ဝဲဒၣ်တနွံ ဒီးအဝဲန့ၣ်တပိာ်ကျဲဘၣ် တပိာ်ကျဲစ့ၢ်ကီးဘၣ်. အဝဲန့ၣ် ဖဲအဲၣ်ဒိးအိၣ်ဝဲအလီၢ်ဒီးဟးဝဲဒၣ်တဆီ တဆီ အခံန့ၣ်တဂၢၢ်ဘၣ် တဆီ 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 ဒီးပှၤတဂၤအံၤန့ၣ် နတဲအီၤတၢ်နာ်က့န့ၣ် တကနၣ်ဘၣ်. အဝဲတပိာ်ကျဲဘၣ်. ဒီးဖဲန့ၣ်န့ၣ် အဝဲအိၣ်တနွံယံာ်ဒီး အဝဲန့ၣ် ယသးဒိၣ်အီၤ ယသးဒိၣ်အီၤ ဒီးမၤတကနၣ်တၢ်နီတစဲးစိၤဒီး ဟဲက့ၤလၢမုၢ်နၤ ဟဲက့ၤဝဲအ့န့အ့ၣ်လိာ်အမါယဲဘီဒုး ယသူၣ်ယသးတဖျၢၣ်န့ၣ် ကအိၣ်ကကဲ ယသးတဂ့ၤတကဆှီလၢၤဘၣ်. ဘီန့ၣ်န့ၣ် ယတဲအီၤ နမ့ၢ်မၤနသးဒ်န့ၣ်ဘၣ် သုတအိၣ်ဒီးယၤတဂ့ၤ ယတဲအီၤ. ဖဲန့ၣ်န့ၣ် အဝဲ တအိၣ်ဒီးယၤလၢၤဘၣ်. အဝဲဟးဒီးဖဲဟးလဲၤတုၤလၢသ့ၣ်ညါဘၣ်. တုၤခဲကနံၣ် ပတနၢ်ဟူကစီၣ်ဘၣ်. အိၣ်ဒုးအိၣ်လၢတီအူဝ့ၢ်လီၤ ဟးအိၣ်တဆီတဆီတဆီ ဒီးအမုၢ်ဂၤသံ. ဖဲန့ၣ်ယမိၢ်န့ၣ် အိၣ်မူဒံး ဒီးလၢခံန့ၣ် ယမိၢ်န့ၣ်စူးကွံာ်သး, ယမိၢ်စူးကွံာ်အသးဒၣ်လဲာ်န့ၣ် အဝဲတထံၣ်ဘၣ်ယမိၢ်ဘၣ်. အဝဲန့ၣ် အမုၢ်ဂၤအယ့လီၤ. ဘီယဆိကမိၣ်ထီၣ်အံၤဘီ ပှၤလၢအအိၣ်မူလၢတလဲၤတၢ်လၢတၢ်ဘၣ်ယွၤအသးအကျဲဒီးလူၤဖဲအသးသ့ၣ်တဖၣ်န့ၣ် ကြၢးဒိးန့ၢ်ဘၣ်တၢ်ဆိၣ်ဂ့ၤ, အမုၢ်ဂၤဒီတဂၤညါအိၣ်လီၤတီအူဖဲလီၤဘၣ်နီၤ, ဘၣ်ဆၣ်သနာ်က့ဒီးတဟဲထံၣ်ဘၣ်အမုၢ်ဂၤဘၣ်. ယကဲထီၣ်က့ၤတၢ်မၤလိလၢယဂီၢ်ဘၣ်နီၤ, တၢ်ဘၣ်ဆိၣ်ဂ့ၤ, တဒိးန့ၢ်ဘၣ်တၢ်ဆိၣ်ဂ့ၤဘၣ်ဘၣ်နီၤ. အဃိသတးန့ၣ်နီၤ တၢ်လၢယအဲၣ်ဒိးတဲ အဝဲအံၤမ့ၢ်ဝဲဒၣ် ပတၢ်အိၣ်မူလၢမုၢ်မဆါတနံၤညါအံၤနီၤ, ပအဲၣ်ဒိးပိာ်ဒၣ်ပကျဲဒီးပကစၢ်န့ၣ် အိၣ်ဒံးဝဲဒၣ်အါမးန့ၣ်လီၤ. ပမ့ၢ်ကွၢ်က့ၤလၢလံာ်စီဆှံပူၤစ့ၢ်ကီး တၢ်အဒိလၢကစၢ်ယွၤ ကစၢ်ခရံာ်ဟ့ၣ်တၢ်အဒိလၢမ့ၢ်လံာ်လူၤကၣ် 18 ဆူအမဲာ်ညါန့ၣ် ပကထံၣ်ဘၣ်ဝဲဒၣ် ပှၤထူးပှၤတီၤပဒိၣ်တဂၤ လၢအဝဲတဲဝဲဒၣ်ကစၢ်ခရံာ် ဒ်သိးယကန့ၢ်ဘၣ်တၢ်မူထူယဂီၢ်န့ၣ် ယကဘၣ်မၤဒ်လဲၣ်. ဘၣ်ဆၣ်ကစၢ်ခရံာ်တဲအီၤလီၤတံၢ်လီၤဆဲးလီၤ. တၢ်သိၣ်တၢ်သီတၢ်မၤလိာ်သ့ၣ်တဖၣ်န့ၣ် ယဟ့ၣ်လီၤနၤ, ယယီၣ်နမိၢ်နပၢ်အဲၣ်ပှၤလၢနဃၢၤ, တၢ်တဲအီၤဒီးအဝဲတဲဝဲဒၣ်, တၢ်သ့ၣ်တဖၣ်န့ၣ်ခဲလၢာ်န့ၣ် ယဒိးန့ၢ်လၢယဖိသၣ်ခွါလံၤလံၤလံနီၤ. ဘၣ်ဆၣ်ကစၢ်ခရံာ်တဲအီၤ နတလၢတပှဲၤအိၣ်ဒံးဘၣ်တခါ ကယဲၢ်တၢ်လၢအိၣ်ဒီးနၤန့ၣ် ဆါလီၤကွံာ်ခဲလၢာ်, ဒီးဟ့ၣ်ပှၤဖှီၣ်ဖိယာ်ဖိတက့ၢ်. ဒီးဖဲန့ၣ်လံာ်စီဆှံပာ်ဖျါဝဲဒၣ်လၢ အမဲာ်သၣ်တမုာ်လၢၤဘၣ်. မ့ၢ်အဂ့ၢ်ဒ်လဲၣ်, အဝဲမ့ၢ်ပှၤထူးပှၤတီၤတဂၤဖးဒိၣ်အဃိသတးန့ၣ် အမဲာ်န့ၣ်တဂ့ၤလၢၤဘၣ်ဒီး အဝဲဒၣ်မၤဝဲတကဲဘၣ်. ကစၢ်ခရံာ်တဲအီၤဆါလီၤကွံာ် ဟ့ၣ်ပှၤဖှီၣ်ဖိယာ်ဖိပိာ်ယခံ နကမၤန့ၢ်ဘၣ်တၢ်မူထူယိာ်, ဘၣ်ဆၣ်အဝဲမၤဝဲတကဲဘၣ်နီၤ. အဃိသတးန့ၣ် ပထံၣ်ဘၣ်လၢ ပှၤထူးပှၤတီၤတဂၤအံၤစ့ၢ်ကီးန့ၣ် အဝဲဒၣ်ကျဲလၢကစၢ်ခရံာ်နဲၣ်အီၤကျဲ, အဝဲဒုးသးလီဝဲတၢ်မူအထူအယိာ်ကစီဒီ, ဘၣ်ဆၣ်ကစၢ်ခရံာ်နဲၣ်အီၤကျဲန့ၣ် အဝဲမၤဝဲတကဲဘၣ်, အဝဲပိာ်ဝဲတကဲဘၣ်အဃိသတး အဝဲဘၣ်အိၣ်တ့ၢ်လီၤ. တၢ်မူထူယိာ်လၢအဝဲကဆၢဒိးန့ၢ်ဘၣ်ဝဲန့ၣ် တဒိးန့ၢ်ဘၣ်လၢၤဝဲဘၣ်နီၤ. အဝဲအံၤမ့ၢ်တၢ်အဒိလၢကဲထီၣ်တၢ်မၤလိလၢပဂီၢ် ပဝဲဒၣ်သ့ၣ်တဖၣ်စ့ၢ်ကီးနီၤ. တၢ်မူအထူအယိာ်န့ၣ် ပှၤဟ့ၣ်ပှၤတသ့နီတဂၤဘၣ်, ပှၤဟ့ၣ်ပှၤသ့မ့ၢ်ဒၣ်ထဲခရံာ်တဂၤလီၤ. ပမ့ၢ်သးလီဒုး ပကဘၣ်မၤန့ၢ်အီၤ, ဒီးပကဘၣ်အိၣ်မူပိာ်ထွဲဒ် ကစၢ်ခရံာ်အတၢ်သိၣ်လိနဲၣ်ယုၤပှၤအသိးန့ၣ်လီၤ. တဘျီဘျီန့ၣ် ပဝဲဒၣ်သ့ၣ်တဖၣ်မ့ၢ်နီၤ ပမ့ၢ်ဟးပှ့ၤတၢ် တၢ်ဖိတၢ်လံၤန့ၣ် ပှၤတနီၤနီၤန့ၣ် ပသးလီတၢ်ဖိတၢ်လံၤလၢအပှ့ၤဒိၣ်မ့ၢ်နီၤ ပတဲလၢ အဟဲလၢကပၣ် အဟဲလၢ ယိဒယါ ပစ္စည်းသ့ၣ်တဖၣ်န့ၣ် ဂ့ၤဒိၣ်မးလီၤနီၤ. ပမ့ၢ်သးလီတၢ်အဂ့ၤန့ၣ် ပဘၣ်ဟ့ၣ်တၢ်အပှ့ၤအဒိၣ်လီၤ. တၢ်ပှ့ၤဒိၣ်လီၤ. ဘၣ်ဆၣ်သနာ်က့ဒီး ပဟ့ၣ်မ့ၢ်တန့ၢ်န့ၣ်နီၤ ပတဒိးန့ၢ်ဘၣ်ဘၣ်နီၤ ပတဒိးန့ၢ်ဘၣ်ဘၣ်. တၢ်လၢပသးလီန့ၣ် ပမၤန့ၢ်အီၤတန့ၢ်ဘၣ်နီၤ. အဃိသတးယအဲၣ်ဒိးတဲလၢ နမ့ၢ်သးလီတၢ်လၢအဂ့ၤဒုး နကဘၣ်ဟ့ၣ်တၢ်အပှ့ၤအဒိၣ် ဘၣ်ဆၣ် နဘၣ်ဂုာ်ကျဲးစၢးဟ့ၣ်လီၤဘၣ်နီၤ ဒ်သိးနကမၤန့ၢ်ဘၣ်အဂီၢ် ဒ်ပှၤထူးပှၤတီၤတဂၤအံၤအသိး အဝဲအဲၣ်ဒိးဝဲဒၣ် တၢ်မူအထူအယိာ်လီၤ. ဘၣ်ဆၣ်သနာ်က့န့ၣ် အဝဲမၤဝဲတကဲဘၣ် ဒ်ကစၢ်ခရံာ်တဲအီၤအသိးန့ၣ် ပိာ်ဝဲဒၣ်ကစၢ်ခရံာ် အတၢ်ကတိၤန့ၣ် မၤဝဲတကဲဘၣ်အသိးန့ၣ် အကစၢ်လဲၤဒၣ်လၢအကစၢ်အကျဲဒၣ်ဝဲန့ၣ်လီၤ. ယွၤအတၢ်နဲၣ်အီၤကျဲန့ၣ် အဝဲမၤဝဲတကဲဘၣ်နီၤ. အဝဲအံၤပတဲလၢ အမ့ၢ်ဝဲဒၣ်ယွၤအကျဲဘၣ်နီၤ, တၢ်ပိာ်ယွၤအကျဲ ဘၣ်ဒိကနၣ်ယွၤအကလုၢ် ဒ်ယွၤတဲပှၤအသိးနီၤ. အဃိသတးနီၤ ကစၢ်ယွၤလိၣ်ဘၣ်ဝဲနၤယၤဒ်သိးဒီးပကပိာ်အကျဲ ဒီးဒိကနၣ်အကလုၢ်န့ၣ်လီၤ. အဃိသတးန့ၣ်ဒီး ပှၤလၢအဒိကနၣ် ပှၤလၢအအိၣ်ဒီးတၢ်ဒိကနၣ်န့ၣ် ကဒိးန့ၢ်ဘၣ်တၢ်ဆိၣ်ဂ့ၤဒ်လဲၣ်န့ၣ် လံာ်ယဲၢ်မိၤၡ့အဆၢဒိၣ် 28 အဆၢဖိ 1 တုၤလၢ 13 န့ၣ် ပမ့ၢ်ဖးန့ၣ် ပကသ့ၣ်ညါဘၣ်ပှဲၤကိးဂၤဒဲးန့ၣ်လီၤ. ဒီးပကထံၣ်ဘၣ်လၢလံာ်စီဆှံပူၤစ့ၢ်ကီး ပပၢ်စီၤနိအၤမ့ၢ်ပၢ်ဖးဒိၣ်တဂၤ လၢအိၣ်မူပိာ်ထွဲယွၤအကျဲ ဒီးဒိကနၣ်ယွၤအကလုၢ် ဒီးအိၣ်မူလၢတၢ်ဘၣ်ယွၤအသး အဃိသတးန့ၣ် မ့ၢ်ပှၤလၢအဘၣ်ဆိၣ်ဂ့ၤ တုၤလၢမုၢ်စံၣ်ညီၣ်အနံၤတုၤဒၣ်လဲာ် လၢပှၤဘၣ်သံဘၣ်ပှၤအကျါ ဘၣ်ဆၣ်အဝဲဒၣ် သ့ၣ်ဒီးအဝဲဒၣ်ဒီးအဟံၣ်ဖိဃီဖိခဲလၢာ်န့ၣ် ပူၤဖျဲးဒၣ်ထဲတဒူၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် ပှၤလၢအပိာ်ယွၤအကျဲ အိၣ်မူဒ်ယွၤအတၢ်ဘၣ်သးသ့ၣ်တဖၣ် တုၤလၢမုၢ်စံၣ်ညီၣ်အနံၤသနာ်က့န့ၣ် အဝဲသ့ၣ်မ့ၢ်ပှၤလၢဘၣ်ဆိၣ်ဂ့ၤ တဘၣ်တၢ်စံၣ်ညီၣ်ဘၣ်နီၤ. ပဝဲဒၣ်သ့ၣ်တဖၣ်ခဲကၢၢ်န့ၣ် မ့ၢ်ကမၤဒ်လဲၣ်သ့ၣ်ညါဘၣ်နီၤ. မုၢ်စံၣ်ညီၣ်အနံၤမ့ၢ်တုၤမ့ၢ်ပကပာ်လၢတၢ်စံၣ်ညီၣ်အကျါဒ်လဲၣ်ဒ်ပတသ့ၣ်ညါဘၣ်နီၤ. ဘၣ်ဆၣ်သနာ်က့ဒီး ပမ့မ့ၢ်ပှၤလၢအိၣ်ကတဲာ်ကတီၤပသးန့ၣ် ပကထူၣ်ဖျဲးဝဲသ့စ့ၢ်ကီးလီၤန့ၣ် အဝဲအံၤမ့ၢ်စ့ၢ်ကီး ယတၢ်ဆိကမိၣ်တခါ ဒ်သိးယွၤအကလုၢ်ကထါနဲၣ်ပှၤလီၤ. ပကထံၣ်ဘၣ်စီၤယိၤနါ အဝဲဒၣ်တပိာ်ယွၤအကျဲဘၣ်အခီၣ်ထံးဖိဘၣ်နီၤ. ကစၢ်ယွၤတဲအီၤလၢနဘၣ်လဲၤတဲ ပှၤနံၤနဝ့ဖိသ့ၣ်တဖၣ်လၢကပီၢ်ယၢ်ဘၣ်ဆၣ် အဝဲတၢ်မိၣ်လဲၤအသးလၢအကျဲအီၤလီၤ. ခီဖျိလၢလဲၤဝဲအကျဲအဃိသတးန့ၣ်နီၤ တၢ်စံၣ်ညီၣ်လီၤတဘျီဃီလီၤ လၢကလံၤမုၢ်လူၤအီၤလီၤ. အဝဲပာ်ဖျါထီၣ်ဝဲဒၣ် တၢ်တပိာ်ကစၢ်ယွၤအကျဲ တၢ်တဒိကနၣ်ယွၤအကလုၢ် ဟဲစိာ်ထီၣ်ဝဲဒၣ်တၢ်ကီတၢ်ခဲလၢစီၤယိၤနါအဂီၢ်နီၤ. ဒီးလၢလံာ်စီဆှံပူၤ ပကထံၣ်ဘၣ်က့ၤဝဲဒၣ်တၢ်အဒိ လၢ တၢ်အဒိတမ့ၢ် တၢ်မ့ၢ်တၢ်တီလီၤမ့ၢ်နီၤ. တၢ်မ့ၢ်တၢ်တီလၢအမ့ၢ်ဝဲဒၣ် 1 ၡမူၤအ့လးဖဲန့ၣ် ပမ့ၢ်ဖးလံာ် 1 ၡမူၤအ့လးအပူၤ ဒီးအဂ့ၢ်ဖျါလီၤတံၢ်လီၤဆဲးဖဲဒၣ် 1 ၡမူၤအ့လး 15 အဆၢဖိ 1 ဒီးဆူညါဒုး ပကထံၣ်ဘၣ်ဝဲဒၣ်စီၤစီလူးအဂ့ၢ်, စီၤစီလူးလၢစီၤၡမူၤအ့လးဖှူအီၤလၢသိဘၣ်နီၤ. တၢ်စံးဝဲဒၣ်လၢကီၢ်အံၣ်စရ့လးအပူၤန့ၣ် ပှၤလုၢ်တၢ်အဒိၣ်လၢအမ့ၢ်ဝဲဒၣ်စီၤၡမူၤအ့လးအိၣ်ဝဲဒၣ်တဂၤ, ဖဲအဝဲမၤဝဲဒၣ်ပှၤလုၢ်တၢ်အဒိၣ်အဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် ဃ့ဝဲဒၣ်စီၤပၤတဂၤ လၢကပၢဆှၢအဝဲသ့ၣ်အထံကီၢ်လီၤ. ဒီးဖဲန့ၣ်န့ၣ် စီၤၡမူၤအ့လးန့ၣ် ဘၣ်တဲန့ၢ်အီၤလၢကစၢ်ယွၤဘၣ်နီၤ. ဘၣ်တဲန့ၢ်အီၤလၢကစၢ်ယွၤလၢတၢ်ဂ့ၢ်တၢ်ကျိၤသ့ၣ်တဖၣ် ဒ်အံၤဒ်လီၤနီၤ. လၢပှၤအံၣ်စရ့လးဖိသ့ၣ်တဖၣ်သးလီဝဲဒၣ်အစီၤပၤလီၤနီၤ. ဖဲန့ၣ်ဘီန့ၣ် ကစၢ်ယွၤတဲဝဲဒၣ် ဟ့ၣ်လီၤအဝဲသ့ၣ်နီၤ, ဟ့ၣ်လီၤအဝဲသ့ၣ်လၢစီၤပၤနီၤ. ဘၣ်ဆၣ်ဒီး သုကပီၢ်ယၢ်လီၤသုသးနီၤ. ဒီးစီၤပၤန့ၣ် ကမၢသုတၢ်လၢသုမၤတကဲတဖၣ်န့ၣ်လီၤ. ဘၣ်ဆၣ်အဝဲသ့ၣ်တဖၣ်န့ၣ် ဒ်အဃ့ဝဲဒၣ်အသိးအဃိသတးန့ၣ် ကစၢ်ယွၤန့ၣ် ဃုထၢထီၣ်န့ၢ်အီၤလၢစီၤပၤအဆိကတၢၢ် လၢကီၢ်အံၣ်စရ့လးအဂီၢ်န့ၣ် မ့ၢ်ဝဲဒၣ်စီၤစီလူး, ဒီးစီၤၡမူၤအ့လးန့ၣ် ဖှူဝဲဒၣ်စီၤစီလူးအခိၣ်လၢသိန့ၣ်လီၤ. ဒီးအဝဲမ့ၢ်ပှၤလၢအဂီၤထီဒီး တၢ်တဲဝဲဒၣ်လၢစီၤစီလူးန့ၣ် မ့ၢ်ပှၤလၢအဂီၤထီ ပှၤလၢအဒိၣ်တၢ်ဂ့ၤ ပှၤလၢအက့ၢ်ဂ့ၤဂီၤဂ့ၤဘၣ်နီၤ. ဒီးစီၤစီလူးန့ၣ် ဖဲလၢအဝဲကဲထီၣ်သီစီၤပၤအဆၢကတီၢ်န့ၣ် အဝဲမ့ၢ်ပှၤလၢအဒိကနၣ်ကစၢ်ယွၤအကလုၢ်, ဒီးမ့ၢ်စီၤပၤလၢအဂ့ၤတဂၤနီၤ. ဒီးယံာ်ထီၣ်ယံာ်ထီၣ်ဘီဒုန့ၣ်ဒီး ဘၣ်တဘျီန့ၣ် တၢ်ကစီၣ်ဟဲဝဲဒၣ်လၢယွၤဘၣ်နီၤ. တၢ်ကစီၣ်ဟဲလၢယွၤအသိးန့ၣ် အဝဲဒၣ်ဘၣ်လဲၤဒုးဝဲဒၣ် ပှၤအၤမလ့းဖိသ့ၣ်တဖၣ်, ဒီးဖဲန့ၣ်န့ၣ် ကစၢ်ယွၤမၢလိာ်အီၤ လၢကဘၣ်မၤသံကွံာ်ဝဲဒၣ်ပှၤအၤမလ့းဖိသ့ၣ်တဖၣ်ခဲလၢာ်ခဲဆ့, ဃုာ်ဒီးပှၤဂီၢ်မုၢ်ခဲလၢာ်, ဃုာ်ဒီးဆၣ်ဖိကီၢ်ဖိသိသ့ၣ်တဖၣ်ခဲလၢာ်ခဲဆ့နီၤ. ဒီးစီၤပၤစီၤစီလူးန့ၣ် မၤနၢၤကွံာ်ဝဲဒၣ်လီၤ. ပကတဲလၢအပူၤန့ၣ် လဲၤဒီးမၤနၢၤကွံာ်ဝဲဒၣ်ပှၤအၤမလ့းဖိသ့ၣ်တဖၣ်ခဲလၢာ်, မၤသံကွံာ်ဝဲဒၣ်ခဲလၢာ်ခဲဆ့, ဒီးမၤန့ၢ်မူဒံးဝဲဒၣ်စီၤပၤအကၣ် ဘၣ်ဆၣ်သနာ်က့န့ၣ် ဒ်ကစၢ်ယွၤမၢလိာ်အသိးန့ၣ် အဝဲတမၤဝဲဒ်ကစၢ်ယွၤအတၢ်နဲၣ်ကျဲအီၤအသိးခဲလၢာ်ခဲဆ့ဘၣ်. အဝဲဒၣ်မၤသံဝဲဒၣ်သိဂီၤဖံးသ့ၣ်တဖၣ်န့ၣ် မၤသံဝဲလၢအတဂ့ၤတဂ့ၤသ့ၣ်တဖၣ်လီၤ. မ့မ့ၢ်အဂ့ၤဂ့ၤဖိဘီၣ်ဘီၣ်သိသိဖိသ့ၣ်တဖၣ်န့ၣ် ပာ်မူဃာ်ဝဲဒၣ်မ့ၢ်နီၤ, တမၤသံဝဲဒၣ်ဘၣ်နီၤ, မၤသံဝဲထဲအတဂ့ၤသ့ၣ်တဖၣ်လီၤ. ဖဲန့ၣ် စီၤၡမူၤအ့လးဟဲထီၣ်တဘျီဃီဒုး စီၤၡမူၤအ့လးနၢ်ဟူဝဲဒၣ် မဲာ်တဲးလဲးသိသ့ၣ်တဖၣ်န့ၣ် ကိးဘဲဘဲဘီဒုန့ၣ်နီၤ, တဲဝဲဒၣ် စီၤစီလူးဧၢနီၤ, အဝဲသးကဒိၣ်ဝဲလီၤနီၤ, စီၤစီလူးဧၢ, ဘၣ်မနုၤအဃိသတး နတဒိကနၣ်ကစၢ်ယွၤအကလုၢ်လဲၣ်, တၢ်မနုၤကိးသ့ၣ်တဖၣ်လဲၣ်. ဒီးဖဲန့ၣ်န့ၣ် စီၤစီလူးန့ၣ်တဲဝဲသ့ၣ်လၢနီၤ, သးကဟဲက့ၤစိာ်ဝဲဒၣ်သိ သိဖိလၢအဘီၣ်ဘီၣ်သ့ၣ်တဖၣ် အဂ့ၤဂီၤဖံးလၢအဂ့ၤကတၢၢ်သ့ၣ်တဖၣ် ဒ်သိးသးကဟဲက့ၤလုၢ်ထီၣ်တၢ်လၢကစၢ်ယွၤအဂီၢ်နီၤ. လၢတၢ်အံၤအဃိန့ၣ် ကစၢ်ယွၤအသးအုးဒိၣ်မး ဒီးကစၢ်ယွၤပီၢ်ယၢ်လီၤအသးလၢဃုထၢထီၣ်ဝဲဒၣ်စီၤပၤ စီၤစီလူးလၢစီၤပၤန့ၣ်လီၤ. အဃိသတးန့ၣ် ဖဲအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢ ကစၢ်ယွၤသးလီဝဲဒၣ်တၢ်ဒိကနၣ် ဒ်အဝဲတဲဝဲအသိး ကဘၣ်အိၣ်မူပိာ်ထွဲမၤထွဲ, ကဘၣ်ဒိကနၣ်ဝဲယွၤအကလုၢ် အါန့ၢ်တၢ်လုၢ်တၢ်ပာ်ဆူအအိၣ်. ကစၢ်ယွၤတအဲၣ်ဒိးဝဲဒၣ်လၢ တသးလီဝဲဒၣ်လၢ ကဘၣ်ဟဲက့ၤလုၢ်ထီၣ်ပာ်ထီၣ်တၢ်ဆူအအိၣ်ဘၣ်. မ့မ့ၢ်တခီ ကစၢ်ယွၤသးလီဝဲတၢ်ဒိကနၣ်န့ၣ်လီၤ. အဃိသတးန့ၣ် ယွၤညိကွံာ်ဝဲဒၣ်စီလူးလၢစီၤပၤအလီၢ် ဒီးတဲဘၣ်စီၤၡမူၤအ့လးလၢကဃုထၢထီၣ်က့ၤ စီၤပၤအသီလၢစီၤစီလူးအလီၢ်န့ၣ်လီၤ. အဃိသတးန့ၣ် 1 ၡမူၤအ့လး 15 23 ခါန့ၣ် မ့ၢ်နညိကွံာ်ယွၤအကလုၢ်ကထါဒီး ယွၤညိကွံာ်နၤလၢစီၤပၤအလီၢ်လီၤ. အဃိသတးန့ၣ် ပမၤလိန့ၢ်ဘၣ်တၢ်မၤလိအါမးလၢစီၤစီလူးတဂၤအံၤအအိၣ်န့ၣ်လီၤ. ပဝဲနာ်က့န့ၣ် ပမ့ၢ်ပှၤစူၢ်က့ၤနာ်က့ၤတၢ်လီၤ. ဖဲပကဲထီၣ်သီသီ ခရံာ်ဖိဆၢကတီၢ်န့ၣ် ပနၢ်လိၤဒိၣ်မးလီၤ. ပဒိကနၣ်တၢ်နီၤ ပတအိၣ်သံဘၣ်နီၤ. ဘၣ်ဆၣ် ယံာ်ထီၣ်ယံာ်ထီၣ်ဘီန့ၣ် ပနၢ်ဖိတခါန့ၣ်က့ၤထီၣ်နီၤ ပမၤကမၣ်ဘၣ်တၢ်အိၣ်အါကံလီၤ. ပတမၤဒ်ကစၢ်ယွၤအတၢ်နဲၣ်ပှၤကျဲအသိးလၢၤဘၣ်နီၤ. ပလီၤဂာ်ဒီးစီၤစီလူးအီၤလီၤနီၤ. စီၤစီလူး ကဲသီခါ စီၤပၤအသီအခါန့ၣ် အနၢ်လိၤနီၤ ယံာ်ထီၣ်ဒီး ကဲသးဒ်လဲၣ်ဒ်ပတနၢ်ပၢၢ်ဘၣ်မ့ၢ်နီၤ. ပဝဲစ့ၢ်ကီးဒ်ပမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အသိး အါတက့ၢ်န့ၣ် ပှၤကဲထီၣ်သီပှၤခရံာ်ဖိန့ၣ် ပှၤဘျၢထံဝံၤသီန့ၣ် ပှၤနၢ်လိၤနီၤ. ပှၤနၢ်လိၤကိးဂၤဒဲးလီၤ. ဘၣ်ဆၣ်တုၤယံာ်ထီၣ်ယံာ်ထီၣ်ဘီ လဲၤက့ၤဒ်လဲၣ်ဒ်တနၢ်ပၢၢ်ဘၣ်နီၤ. အဃိသတးန့ၣ်ဒီး ခဲကဒီးကစၢ်ယွၤကညိကွံာ်ဘၣ်ပှၤ ကစၢ်ယွၤမ့ၢ်ညိကွံာ်ပှၤလၢဖိအလီၢ်ဒ်ဝံၤလီၤနီၤ. အဃိသတးန့ၣ်နီၤ ပကဘၣ်ပာ်သူၣ်ပာ်သး ဒီးပကဘၣ်ပလီၢ်ပဆ့ၣ်ကီးပသးန့ၣ်လီၤ. ဒ်ကစၢ်ယွၤတ့လီၤပှၤလၢပဃိန့ၣ် ကစၢ်ယွၤသုတပီၢ်ယၢ်လီၤက့ၤဘၣ်က့ၤအသးနီၤ. ဒီးပကထံၣ်ဘၣ်လၢ 1 မိၤၡ့အဆၢဒိၣ် 6 အဆၢဖိ 5, 6 န့ၣ် ဖဲစီၤနိအၤအစိၤဆၢကတီၢ်န့ၣ် ကစၢ်ယွၤထံၣ်ဝဲလၢပှၤကညီအတၢ်ဒဲးဘးမ့ၢ်အဒိၣ်လၢဟီၣ်ခိၣ်ချၢဒီးကယဲၢ်တၢ် အတၢ်ကူၣ်တၢ်ဆိကမိၣ်လၢအသးတမံၤလၢ်လၢ်န့ၣ် မ့ၢ်ထဲအအၢအသီကိးမုၢ်နံၤဒဲးလီၤ. ဒီးမ့ၢ်အတ့လီၤပှၤကညီလၢဟီၣ်ခိၣ်ချၢဒီး ယွၤပီၢ်ယၢ်လီၤက့ၤအသးဒီးအသးအုးလၢအသးကံၢ်ပူၤလီၤ. ပတၢ်အိၣ်မူမ့ၢ်နီၤ, ပတၢ်အိၣ်မူန့ၣ် လီၤသးဘၣ်ဒိဒိၣ်မးလီၤ. ပှၤတ့လီၤပှၤတဂၤဒီးမးဘၣ်ပီၢ်ယၢ်လီၤက့ၤအသးမ့ၢ်နီၤ. အဝဲန့ၣ်မ့ၢ်တၢ်လၢအလီၤသးဘၣ်ဒိ, ဒီးပကြၢးစ့ၢ်ကီးလၢပသ့ၣ်ညါလီၤက့ၤပတၢ်အိၣ်မူအီၤလီၤ. ပမ့ၢ်တဲလၢပမိၢ်ပပၢ်ပီၢ်ယၢ်လီၤက့ၤအသးန့ၣ် လဲၤအသးတမျိုးမ့ၢ်နီၤ လၢပဃိ, ဘၣ်ဆၣ်ခဲအံၤကစၢ်ယွၤ ဘၣ်သ့ၣ်သ့ၣ် ကပီၢ်ယၢ်လီၤက့ၤအသးလၢပစိၤဆၢကတီၢ်ခဲအံၤစ့ၢ်ကီး ပီၢ်ယၢ်လီၤက့ၤအသးလၢ တ့လီၤကမၣ်ဘၣ်ပှၤအဃိလီၤ. အဃိသတးန့ၣ်ဒီးမ့ၢ်တၢ်လၢပကြၢးပာ်သူၣ်ပာ်သးဝဲဒၣ်န့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဒ်လီၤ. ပကအိၣ်မူဘၣ်ဆူမဲာ်ညါပှဲၤလါပှဲၤနံၣ် ဒုးပတသ့ၣ်ညါဘၣ်, ပသးသမူအိၣ်ဒၣ်လၢကစၢ်ယွၤအစုပူၤလီၤ. အဃိသတးဒီးဖဲပအိၣ်မူလၢယွၤအတၢ်ပာ်မူပှၤအပူၤဆၢကတီၢ်န့ၣ် ဒ်ယွၤအကလုၢ်ကထါသိၣ်လိနဲၣ်လိပှၤအသိးန့ၣ် ပမ့ၢ်တလၢတပှဲၤဘၣ်ဆၣ် ပသုတအိၣ်တ့ၢ်လၢတၢ်တလၢတပှဲၤအပူၤတဂ့ၤ, မ့မ့ၢ်တခီ ပကကျဲးစၢးအိၣ်မူသကိးအဂ့ၤကတၢၢ် ဒ်သိးကစၢ်ယွၤကသးခုဘၣ်လၢပဃိ, ဒီးကစၢ်ယွၤသုတပီၢ်ယၢ်လီၤက့ၤဘၣ်လၢအသးလၢပဃိတဂ့ၤ, ဒီးကစၢ်ယွၤသုတညိကွံာ်ပှၤစ့ၢ်ကီးတဂ့ၤ. အဝဲအံၤစ့ၢ်ကီးမ့ၢ်တၢ်လၢပကြၢးပာ်သူၣ်ပာ်သး ဒီးတၢ်အခိၣ်ကျၢၢ်အဒိၣ်ကတၢၢ်လၢအမ့ၢ် တၢ်ပျံၤယွၤဒီးတၢ်ပိာ်ကစၢ်ယွၤအကျဲန့ၣ် ဒီးပသုတသးပ့ၤနီၣ်အီၤတဂ့ၤ, ဒီးပမ့ၢ်ပျံၤယွၤဒီးပိာ်ယွၤအကျဲန့ၣ် ပကဘၣ်ဆိၣ်ဂ့ၤလၢတၢ်လီၢ်ကိးပူၤဒဲး လၢပတၢ်အိၣ်မူကိးဆၢကတီၢ်ဒဲးန့ၣ် ပသမၢအလီၢ်တအိၣ်ဘၣ်. ဒ်ပတၢ်ဂ့ၢ်ခိၣ်တီတဲဘၣ်ပှၤလီၤ. နမ့ၢ်အဲၣ်ဒိးဘၣ်ဆိၣ်ဂ့ၤ, ပျံၤယွၤပိာ်ယွၤအကျဲတက့ၢ်. မ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဂၤဒဲးတက့ၢ်. တၢ်ဘျုး. ပစံးဘျုးက့ၤပသရၣ်မုၣ်ဒိၣ်မးလၢတဂီၤညါအံၤနီၤ, လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါ ပအီၣ်ဘၣ်သးအတၢ်ဂံၢ်တၢ်ဘါလၢလၢပှဲၤပှဲၤအဃိဒီးယနာ်လၢ တၢ်အဒိအတဲာ်ဖိသ့ၣ်တဖၣ် တၢ်လဲၤခီဖျိသ့ၣ်တဖၣ်အံၤဒီးကကဲထီၣ်ဆၢဂ့ၤ တၢ်ဂံၢ်တၢ်ဘါလၢပှၤယွၤပှၤဂီၢ်မုၢ်ကိးဂၤဒဲးအဂီၢ်လီၤ. မဟါတနံၤစ့ၢ်ကီး ပနၢ်ဟူဘၣ်စ့ၢ်ကီးယွၤအကလုၢ်ကထါ ခီဖျိလၢပသရၣ်နီၢ်ကစၢ်ဒၣ်ဝဲ ပဖးဖးလံာ်စီဆှံနာ်က့န့ၣ် ပတနၢ်ပၢၢ်ဘၣ်. ဘၣ်ဆၣ်သနာ်က့ဒီးတုၤလၢပသရၣ်ဒိၣ်အဝဲ တဲပျးက့ၤပှၤတဘျီဃီမးဒီး ပနၢ်ပၢၢ်က့ၤအီၤရှဲရှဲလဲလဲဒီးပဒိးန့ၢ်ဘၣ်စ့ၢ်ကီးတၢ်ဂံၢ်တၢ်ဘါလီၤ. အဃိန့ၣ်န့ၣ်ဒီးယနာ်လၢပှၤကိးဂၤဒဲးလၢဘူၣ်ထီၣ်ဘါထီၣ်ကစၢ်ယွၤ တကတီၢ်ဘၣ်တကတီၢ်န့ၣ်န့ၣ်ဒီး တၢ်ဟ့ၣ်ဂံၢ်ဘါယွၤကလုၢ်ကထါန့ၣ်တဒ်သိးဘၣ်. ပမၤန့ၢ်စ့ၢ်ကီးသးအတၢ်ဂံၢ်တၢ်ဘါအဃိန့ၣ်န့ၣ်ဒီးယနာ်လၢ ပဝဲကိးဂၤဒဲးန့ၣ်န့ၣ်ဒီး ပဆၢအိၣ်ဘူးလၢကစၢ်ယွၤအဂၢၤပူၤ, ပဆၢရ့ဒီးယွၤ လၢပကဒိးန့ၢ်ဘၣ်စ့ၢ်ကီးသးအတၢ်ဂံၢ်တၢ်ဘါလီၤ. အဃိဒီးပစံးဘျုးဘၣ်စ့ၢ်ကီးဒ် ပခိၣ်ပနၢ်သရၣ်သရၣ်မုၣ်သ့ၣ်တဖၣ်လၢကတဲာ်ကတီၤသးဒီးလုၢ်အီၣ်လုၢ်အီပှၤလၢယွၤအကလုၢ်ကထါန့ၣ်လီၤ. ခဲအံၤလၢတၢ်ဆီၣ်ထွဲ န့ၣ်န့ၣ်ဒီး အိၣ်ဒီးခးတၢ်သရၣ်သရၣ်မုၣ်သ့ၣ်တဖၣ်တၢ်သးဝံၣ်တယုၢ် ယွၤလၢနကျဲခဲလၢာ်အပူၤတက့ၢ်, ဒီးအဝဲဒၣ်ကမၤလိာ်နကျဲလီၤ. ပစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢဆိၣ်ဂ့ၤပှၤဒီးအိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ, ဒီးပစံးဘျုးဘၣ်စ့ၢ်ကီးပှၤမၤသကိးတၢ်ပခိၣ်ပနၢ်သ့ၣ်တဖၣ် လၢလုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ, လၢတၢ်ထုကဖၣ်သကွံၢ်ကညးအလၢပှဲၤခဲက ပဖိမုၣ်သရၣ်မုၣ်မူအဲၣ်စ့ နီၢ်ကစၢ်ဒၣ်ဝဲ ကအိၣ်ဒီးတၢ်ထုကဖၣ်အလၢပှဲၤ, ဒီးတဘျီဃီတုၤလၢပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်, ပသ့ၣ်ညါစ့ၢ်ကီးလၢကစၢ်ယွၤအဘျုးဖှိၣ်တၢ်ဆိၣ်ဂ့ၤအဃိဒီး ပဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤန့ၣ်န့ၣ်ဒီး တသီတသီန့ၣ်ဖဲပသုးဘူးပသးဆူယွၤအဂီၢ်ထံးန့ၣ်ဒီး ပမၤန့ၢ်စ့ၢ်ကီးသးအတၢ်ဂံၢ်တၢ်ဘါအဃိန့ၣ်ဒီး ပဆၢအိၣ်ဘူးလၢယွၤအဂီၢ်ထံး, ပဆၢရ့ဒီးယွၤ ကိးနၣ်ရံၣ်ကိးဆၢကတီၢ်ဒဲးလီၤ. တဂီၤညါအံၤန့ၣ်န့ၣ်ဒီး ပအိၣ်ဒီးပတၢ်ထုကဖၣ်အဂ့ၢ် တဘီခံဘီလၢပှၤဘၣ်ဆူးဘၣ်ဆါဂံၢ်စၢ်ဘါစၢ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤတၢတဂၤန့ၣ် ပကသ့ၣ်နီၣ်လီၤဆီဒၣ်တၢ် ဖိခွါပှဲၤန့ၢ်စ့, အဝဲန့ၣ် ပှဲၤမုၢ်စ့, ပှဲၤမုၢ်စ့နီၤ, အဝဲ ပဖိမုၣ်နၢမမိၢ်ပှ့ၤအဖိခွါဖိ ဘၣ်ထီၣ်စ့ၢ်ကီးတၢ်ဆါဟံၣ်နီၤ, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်, ဒီးခံဂၤတဂၤန့ၣ်န့ၣ်ဒီး ဖံမုၢ်ကၠိၣ် ပကိးလၢညါတိာ်ထူမိၢ် အဝဲအိၣ်လၢဝ့ၢ်စွဲဘၣ်ဆၣ်ဟဲအိၣ်ဒီးပှၤလၢတီအူဖဲအံၤ, အဝဲစ့ၢ်ကီးထီၣ်ဝဲဒၣ်တၢ်ဆါဟံၣ်စ့ၢ်ကီးန့ၣ်လီၤ. ဒီးသၢဂၤတဂၤန့ၣ်န့ၣ်ဒီး ပပုၢ်ဒ့မုၣ်ဆၢဂ့ၤဖီ အဝဲစ့ၢ်ကီးကွဲးအသး, ကွဲးအသးဝံၤလံ အဃိဒီးပကသ့ၣ်နီၣ်က့ၤဝဲဒၣ် တၢ်ကွဲးတၢ်ကါသ့ၣ်တဖၣ်ကဘၣ်ဘျီးဘၣ်ဒါ ပူၤလီၢ်ပူၤကျဲခဲလၢာ် ကဘၣ်လီၢ်ဘၣ်စးက့ၤဝဲအဂီၢ်, ဒီးလွံၢ်ဂၤတဂၤန့ၣ်န့ၣ်ဒီး ပဖိမုၣ် န့ၣ်န့ၣ် ပပုၢ်ဒ့ခွါသရၣ်သးဒံအဖိမုၣ်ပ့ပ့ ဖိမုၣ်သဒါ အဝဲစ့ၢ်ကီးန့ၣ်န့ၣ်ဒီး ထီၣ်ဘးစ့ၢ်ကီးတၢ်ဆါဟံၣ်အဃိဒီး ပကသ့ၣ်နီၣ်လၢတၢ်ထုကဖၣ်စ့ၢ်ကီးန့ၣ်လီၤ. အကတၢၢ်တဂၤန့ၣ်န့ၣ်ဒီး ပဒီပုၢ်ဝဲၢ် တူၢ်ငဲငဲၣ်အမိၢ်, တူၢ်ငဲငဲၣ်အမိၢ်စ့ၢ်ကီးန့ၣ်န့ၣ် ကွဲးအသးဝံၤလံ ဒီးအဝဲထီၣ်တၢ်ဆါဟံၣ်အဃိဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢ ကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်စ့ၢ်ကီးန့ၣ်တက့ၢ်. ဒီးပကသ့ၣ်နီၣ်ဘါထုကဖၣ်စ့ၢ်ကီးလၢတနံၤအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဂၤဒဲးအဂီၢ်မ့ၢ်ဂ့ၤ, ပှၤလၢချုးန့ၢ်ဝဲဒၣ်နံၣ်သးခု တၢ်တ့တၢ်ဖျီအမုၢ်နံၤ နံၣ်သးခုကိးဂၤဒဲးအဂီၢ်မ့ၢ်ဂ့ၤ, ဒီးပှၤဆူးပှၤဆါ ပှၤဂံၢ်စၢ်ဘါစၢ် ဒီးတၢ်လၢအလိၣ်သ့ၣ်တဖၣ်, ဒီးမုၢ်မဆါတနံၤအံၤစ့ၢ်ကီးန့ၣ်န့ၣ်ဒီး တၢ်တၢ်အိၣ်ဝဲဒၣ်အါမံၤအါကလုာ်လီၤ. ပကသ့ၣ်နီၣ်လီၤဆီဒၣ်တၢ်ဒ်ပတီၢ်ဘျီကၠိအတၢ်လဲၤစ့ၢ်ကီး ယဲဒ်န့ၣ်န့ၣ်ဒီး ယတဲလီၤ ပတီၢ်ဘျီကၠိန့ၣ်န့ၣ်ဒီး ပအိၣ်ဒီးတၢ်အုၣ်ကီၤ ခီဖျိလၢပအိၣ်လၢကီၢ် ဒီးခဝ့ၡၢၣ်ခိၣ်နၢ်သ့ၣ်တဖၣ်အတၢ်ပၢတၢ်ဆှၢအဖီလာ်အဃိဒီး ပမ့ၢ်ပှၤမၤသကိးတၢ်သ့ၣ်တဖၣ်အဃိဒီး ပကသ့ၣ်နီၣ်ဘါထုကဖၣ်စ့ၢ်ကီးလၢပခဝ့ၡၢၣ် ခးတၢ်သရၣ်သရၣ်မုၣ်ခိၣ်နၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ပတီၢ်ဘျီကၠိသရၣ်သရၣ်မုၣ်သ့ၣ်တဖၣ်အဂီၢ်မ့ၢ်ဂ့ၤ, ဒီးပကီၢ်ခးတၢ်သရၣ်မုၣ်သ့ၣ်တဖၣ်ဒီး တီၢ်ဘျီသရၣ်မုၣ်သ့ၣ်တဖၣ်လၢဘၣ်သုးဘၣ်ကျဲၤတၢ်, တၢ်သုးတၢ်ကျဲၤခဲလၢာ် ကမ့ၢ်ဒၣ်လၢယွၤအတၢ်ဆိၣ်ဂ့ၤ ယွၤအတၢ်သုးတၢ်ကျဲၤ, တၢ်မၤတံာ်တာ် တၢ်ကီတၢ်ခဲဒုးအိၣ်လီၤဘၣ်ဆၣ်သနာ်က့န့ၣ်ဒီး တၢ်သုးတၢ်ကျဲၤခဲလၢာ်န့ၣ် ကဘၣ်ဟဲလၢကစၢ်ယွၤ, မ့ၢ်ဟဲလၢကစၢ်ယွၤမးဒီးတၢ်ခဲလၢာ်ခဲဆ့န့ၣ် ကဘၣ်လီၤဘၣ်စးဝဲအဃိဒီး ပခးတၢ်အတၢ်လဲၤမ့ၢ်ဂ့ၤ, ပတီၢ်ဘျီကၠိအတၢ်လဲၤမ့ၢ်ဂ့ၤ, ပဖိမုၣ်သရၣ်မုၣ်ကဘါထုကဖၣ်ဒီးပဝဲကိးဂၤဒဲးစ့ၢ်ကီးန့ၣ် ပကဘါထုကဖၣ်သကိးပဝဲစ့ၢ်ကီးလၢတၢ်သးတဖျၢၣ်ဃီန့ၣ်တက့ၢ်. အဆိကတၢၢ် ပကရူၢ်သကိးပမီထိၣ်လၢအမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်, ဒီးဒ်န့ၣ်အသိးန့ၣ်န့ၣ်ဒီး ပကဆီၣ်ထွဲလၢ ခရံာ်သိၣ်လိပှၤ, ခရံာ်သိၣ်လိပျဲၢ်အဘီၣ်သ့ၣ်တဖၣ်လၢတၢ်ထုကဖၣ်ဝံၤဒီး ဆီၣ်ထွဲလၢဆူနးပသးခုကျ့ထီၣ်မဲာ် ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဆိၣ်ဂ့ၤပျၢ်တၢ်လၢခံန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ဝံၤယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤ ဘါထုကဖၣ်. ပၢ်သးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. ဘူးကတၢၢ်တနၤညါအံၤ ကစၢ်ယွၤပိာ်မံပှၤလၢပတၢ်မံဒီတနၤညါ ပမံဘၣ်မုာ်ခုၣ် ပထီၣ်လီၤဂီၤ ပှဲၤဒီးနီၢ်ခိဟံၣ်ဘါတၢ်အိၣ်ဆူၣ်အိၣ်ချ့, ဒီးကစၢ်ဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်တၢ်သဘျ့, ဒီးပအဲၣ်ပာ်ဖှိၣ်ထီၣ်ပသးလၢယွၤတၢ်လုၢ်ဟံၣ် လၢဂီၤထၢၣ်သၢတၢ်ဘူၣ်တၢ်ဘါဒ်အဃိသတး ပစံးဘျုးဘၣ်က့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးမုၢ်ဂီၤဒီးဆၢကတီၢ်နၣ်ရံၣ်ဝဲစ့ၢ်ကီး ယနီၢ်ကစၢ်ဒၣ်ယဲ ယဒိးန့ၢ်ဘၣ်ယဲ တၢ်ဆၢကတီၢ်တၢ်ခွဲးတၢ်ယာ် လၢယကဘၣ်ဃ့သကွံာ်ကညးထီၣ်တၢ်ဆူကစၢ်အအိၣ်စ့ၢ်ကီးန့ၣ်လီၤ. အဆိပျၢ်ကွံာ်န့ၢ်ယတၢ်သရူးတၢ်ကမၣ် ယတၢ်ဂံၢ်စၢ်ဘါစၢ်, ဒီးပဝဲကိးဒံနီၢ်ဂၤဒဲးလၢပဟဲဆူလီၤပသးလၢ ယွၤအဂီၢ်အထံးအမဲာ်ညါ ပျၢ်ကွံာ်န့ၢ်ပတၢ်သရူးတၢ်ကမၣ် ပတၢ်ဂံၢ်စၢ်ဘါစၢ်, တၢ်လၢပထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢပတထံၣ်သ့ၣ်ညါဒီးမၤကမၣ်မ့ၢ်ဂ့ၤ, တၢ်လၢကတြီဃာ်ကွံာ်ဝဲဒၣ်ကစၢ်အတၢ်ဆိၣ်ဂ့ၤဆိၣ်ဝါ အကျဲခဲလၢာ်ခဲဆ့သ့ၣ်တဖၣ်, ဒီးသဒၢဒီးတူၢ်လိာ်ဒိကနၣ်မၤလၢပှဲၤ တၢ်ထုကဖၣ်လၢကသီၣ်ထီၣ်လၢဆၢကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ဆိကတၢၢ်ဒုး ပသးအိၣ်ဆၢဂ့ၤဆၢဝါ ထုကဖၣ်လၢပမိၢ်တၢ်အိၣ်ဖှိၣ်တဖုအဂီၢ်စ့ၢ်ကီးန့ၣ်လီၤ. ဒ်ကစၢ်အဲၣ်တ့ၢ်လံပမိၢ်တၢ်အိၣ်ဖှိၣ် ဒီးဆိၣ်ဂ့ၤတ့ၢ်လံပမိၢ်တၢ်အိၣ်ဖှိၣ်အံၤဒီး လဲၤဒီးမၤဘၣ်ဒ်ယွၤအတၢ်ဖံးတၢ်မၤအဃိသတးန့ၣ် ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ဒီးပသးအိၣ်ဆၢဂ့ၤဆၢဝါဘၣ်က့ၤ ပပၢ်တၢ်အိၣ်ဖှိၣ်သရၣ် ဒီးဟံၣ်ဖိဃီဖိစ့ၢ်ကီးန့ၣ်လီၤ. မ့ၢ်ပှၤတဂၤလၢကစၢ်ဃုထၢအီၤ လၢယွၤတၢ်ဖံးတၢ်မၤအပူၤ ဒီးဟ့ၣ်လီၤသးမၤဝဲဒၣ်အဂ့ၤကတၢၢ် လၢကစၢ်ယွၤအတၢ်ဖံးတၢ်မၤအပူၤအဃိသတးန့ၣ် ပစံးဘျုးဘၣ်ကစၢ်ယွၤအဘျုးဖးဒိၣ်မးန့ၣ်လီၤ. ဟ့ၣ်ဘၣ်ပပၢ်တၢ်အိၣ်ဖှိၣ်သရၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ဒီးလၢတၢ်ဖးလံာ်ဖးလဲၢ်အပူၤမ့ၢ်ဂ့ၤ, တၢ်အိၣ်ကတဲာ်ကတီၤသးပူၤမ့ၢ်ဂ့ၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤ, ဒီးလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး ဒ်မၤတ့ၢ်လံဝဲအသိးန့ၣ် ကမၤဘၣ်ဒံးဝဲအါန့ၢ်ဒံးအလီၢ်, ဒီးကစၢ်ယွၤအလၤကပီၤကအိၣ်ဖျါထီၣ်ဘၣ်ဒံးဝဲအဂီၢ်န့ၣ် ပလိၣ်ဘၣ်ဒံးကစၢ်ယွၤအတၢ်မၤစၢၤစ့ၢ်ကီးန့ၣ်လီၤ. ဒီးပၢ်ယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပှၤလၢအဘၣ်ထွဲဒီးအီၤ မၤသးဘိလၢအမ့ၢ်ဝဲပသရၣ်မုၣ်စ့ၢ်ကီး ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ လၢလၢပှဲၤပှဲၤ, ဒီးလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤမ့ၢ်ဂ့ၤ, ဒီးလၢဟံၣ်လၢဃီတၢ်အံးထွဲကွၢ်ထွဲဒုးဒိၣ်ထီၣ်ဖိသ့ၣ်တဖၣ်အပူၤမ့ၢ်ဂ့ၤ, ဟ့ၣ်အီၤနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပသးစၢ်တၢ်အိၣ်ဖှိၣ်သရၣ်လၢမ့ၢ်ဒၣ်သရၣ်ဟ့ၣ်သါ ဒီးဟံၣ်ဖိဃီဖိစ့ၢ်ကီး ပသးအိၣ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ယွၤကဆိၣ်ဂ့ၤဆိၣ်ဝါအီၤ လဲၤတၢ်ဒီးအီၤ ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ မၤဘၣ်ဝဲဒ်တၢ်သးခုကစီၣ်တၢ်ဖံးတၢ်မၤ ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ပသးမူလ့စ့ၢ်ကီး ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်သးခုကစီၣ်တၢ်ဖံးတၢ်မၤ တၢ်ဒုးဒိၣ်ထီၣ်ဖိမုၣ်ဖိခွါသ့ၣ်တဖၣ်အပူၤ ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပတၢ်အိၣ်ဖှိၣ်အပူၤ အိၣ်စ့ၢ်ကီးဒီးဝဲၤကျိၤတကျိၤဘၣ်တကျိၤလၢတၢ်မၤသကိးတၢ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဘၣ်က့ၤ ပိာ်မုၣ်ကရၢဝဲၤကျိၤ ဒီးပၢ်ကရၢသ့ၣ်တဖၣ် ဒီးခးတၢ်ဝဲၤကျိၤ ဒီးတီၤဘျီသ့ၣ်တဖၣ် ကစၢ်ကဆိၣ်ဂ့ၤက့ၤ ဝဲၤကျိၤတကျိၤဘၣ်တကျိၤ လၢအဝဲသ့ၣ်တၢ်ဖံးသကိးမၤသကိးတၢ်အပူၤ ကမၤသကိးတၢ်လၢတၢ်အဲၣ်တၢ်ကွံ တၢ်ဃူတၢ်ဖိးတၢ်သးတဖျၢၣ်ဃီ ဒီးတၢ်အိၣ်ဖှိၣ်တၢ်ဒိၣ်ထီၣ်ခါဆူညါကလဲၤထီၣ်လဲၤထီအါန့ၢ်ဒံးအလီၢ် ဒီးအဒိၣ်ကတၢၢ်ကစၢ်ယွၤအလၤကပီၤကအိၣ်ဖျါထီၣ်ဒံးဝဲအဂီၢ်န့ၣ် ပလိၣ်ဘၣ်ဒ်ကစၢ်ယွၤတၢ်မၤစၢၤလီၤ. မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပခးတၢ်သရၣ်သရၣ်မုၣ်သ့ၣ်တဖၣ် ပှၤလၢတီခိၣ်ရိၣ်မဲတၢ် ပသရၣ်မုၣ်ဒါစ့ၢ်ကီး ဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ တဘျီဘျီတၢ်ထီၣ်တၢ်လဲၤအီၤ ခိၣ်ဆါနၢ်ဆါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးတၢ်လၢအတူၢ်ဘၣ်ခီၣ်ဘၣ်ဝဲဒၣ်သ့ၣ်တဖၣ်န့ၣ် ကစၢ်ကမၤဘျါက့ၤန့ၢ်အီၤ ဒီးကဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်အမံၤ ဒီးလၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် ကမၤဘၣ်ဒံးဝဲဒၣ် ပှဲၤဒီးတၢ်သူၣ်ခုသးခုတၢ်သူၣ်ဖှံသးညီ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤသရၣ်မုၣ်ပှၤမၤသကိးတၢ်သ့ၣ်တဖၣ်စ့ၢ်ကီး လၢအမ့ၢ်ဝဲဒၣ် ပဖံသရၣ်မုၣ်မၤကဲမ့ၢ်ဂ့ၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ဝဲစ့ၢ်ကီး လၢသးနံၣ်လါအတီၢ်ပူၤ တၢ်ဆူးတၢ်ဆါလၢမၤတံာ်တာ်အိၣ်ဝဲဒၣ်တဆံးတက့ၢ်လၢအမ့ၢ်ဝဲဒၣ် စံးဆၢမ့ၢ်ဂ့ၤ သွံၣ်ထီၣ်သ့ၣ်တဖၣ်မ့ၢ်ဂ့ၤ ကစၢ်ကမၤဘျါက့ၤန့ၢ်အီၤ ဒီးကဘျိးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. ဒီးကစၢ်ဟ့ၣ်န့ၢ်သါအီၤဖိမုၣ်ဖိခွါခံဂၤ လၢအလီၢ်ယံၤလၢတၢ်ဖံးတၢ်မၤတၢ်ဖံးလိမၤဒိး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးကမ့ၢ်ပှၤသ့ၣ်တဖၣ်လၢ အဲၣ်ယွၤပျံၤယွၤဘၣ်ဒိယွၤလၢတၢ်အိၣ်မူအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပသရၣ်မုၣ်ဖီကဘိၣ် ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကမၤဘၣ်ဝဲပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ ဒီးပှၤလၢအဘၣ်ထွဲဒီးအီၤမိၢ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး ကစၢ်ကဆိၣ်ဂ့ၤဆိၣ်ဝါအီၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ဆိၣ်ဂ့ၤမၤစၢၤစ့ၢ်ကီးဒ်ပသရၣ်မုၣ်ဆိဖိနီၢ်ကစၢ်ဒၣ်ဝဲ ပသ့ၣ်ညါဘၣ်လၢ ဆံးစၢ်ထီၣ်ဘၣ်ဝဲဒၣ်ဂ့ၤဂ့ၤဘၣ်ဘၣ် ဒီးဖိဒီးမိၢ်အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ အဃိသတး ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်သရၣ်မုၣ်ထံဆၢဒီးအဟံၣ်ဖိဃီဖိ ကစၢ်ဆိၣ်ဂ့ၤဆိၣ်ဝါအီၤ ဒီးကအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါ သူၣ်ခုသးခု ဒီးမၤဘၣ်ဒ်ယွၤတၢ်ဖံးတၢ်မၤလၢတၢ်သူၣ်ခုသး သးခု တၢ်သူၣ်ဖှံသးညီ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် နီၢ်ဝါစ့ၢ်ကီး ဒီးအဟံၣ်ဖိဃီဖိ ကစၢ်ဆိၣ်ဂ့ၤဆိၣ်ဝါအီၤ လၢတၢ်မၤလိကစၢ်ယွၤကလုၢ်ကထါအပူၤ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ် ဒီးကဖျိထီၣ်ဘၣ်ဝဲဒၣ် ဒီးကမ့ၢ်ကစၢ်ဖိမုၣ်တဂၤလၢဒိးသူၣ်လီၤဘၣ်အသးဒ်လၢကစၢ်ယွၤဘီမုၢ်တၢ်သးခုကစီၣ်တၢ်ဖံးတၢ်မၤအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပသရၣ်မုၣ်ဘီၡံမ့ၢ်ဂ့ၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ ဒီးတၢ်ဆူးတၢ်ဆါလၢမၤတံာ်တာ်အီၤ လၢအိၣ်ပူၤလဲၤပူၤတမံၤ လၢ်လၢ်ကစၢ်ကမၤဘျါက့ၤန့ၢ်အီၤ ဒီးကဘျိးက့ၤဘျါက့ၤလၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ သရၣ်မုၣ်ဒံဒံ ဒီးအဟံၣ်ဖိဃီဖိ ကစၢ်ဆိၣ်ဂ့ၤဆိၣ်ဝါအီၤ အဝဲစ့ၢ်ကီးလၢတၢ်ဖံးလိမၤဒိးအပူၤ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ် ဒီးကမၤဘၣ်ဒ်ယွၤတၢ်သးခုကစီၣ်တၢ်ဖံးတၢ်မၤ ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ပသးအိၣ်ဆၢဂ့ၤဆၢဝါထုကဖၣ်စ့ၢ်ကီးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပှၤဆူးပှၤဆါသ့ၣ်တဖၣ်အိၣ်ဝဲဒၣ်အါမးလၢဟီၣ်ခိၣ်တဘ့ၣ်အံၤအပူၤန့ၣ်လီၤ. ဒီးတနီၤဒုးကအိၣ်ဝဲဒၣ်လၢဟံၣ်, တနီၤကအိၣ်လၢတၢ်ဆါဟံၣ်, ဒီးတနီၤကအိၣ်လၢသ့ၣ်ခီၣ်ထံးဝၣ်ခီၣ်ထံးန့ၣ်လီၤ. ပဆၢဂ့ၤဆၢဝါက့ၤပှၤဆူးပှၤဆါကိးဒ်နီၢ်ဂၤဒဲး ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒီးသးအိၣ်ဆၢဂ့ၤဆၢဝါဃ့ထီၣ်တၢ်လၢပှၤဘၣ်ဆူးဘၣ်ဆါလၢမ့ၢ်ဝဲဒၣ် cancer တၢ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပပုၢ်ဒ့မုၣ်ဝါၡတံအမိၢ်မ့ၢ်ဂ့ၤ, ဒီးပဖုသရၣ်ဒိၣ်စိအမါမ့ၢ်ဂ့ၤ, ဒီးပညါလ့တရံးသ့ၣ်တဖၣ်မ့ၢ်ဂ့ၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢအဝဲသ့ၣ်တၢ်တူၢ်ဘၣ်တၢ်ဆါတခါအံၤအဖီခိၣ်န့ၣ် ဂံၢ်ဘါကလၢပှဲၤအဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤ ဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. လၢတၢ်တြီကံၢ်မိၢ်မ့ၢ်ဂ့ၤ, တၢ်အီကသံၣ်အပူၤမ့ၢ်ဂ့ၤ, ကစၢ်ကဟ့ၣ်က့ၤအီၤနီၢ်ခိဂံၢ်ဘါတၢ်အိၣ်ဆူၣ်အိၣ်ချ့ နီၢ်သးဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢ ဘၣ်ထီၣ်တၢ်ဆါဟံၣ်သ့ၣ်တဖၣ်လၢအမ့ၢ်ဝဲဒၣ် ပဖံမိၢ်ကၠိၣ်မ့ၢ်ဂ့ၤ, ဒီးပပၢ်သးဒံအဖိမုၣ်သဒါမ့ၢ်ဂ့ၤ, ဒီးပပုၢ်ဒ့ခွါပှဲၤမုၢ်ဆ့မ့ၢ်ဂ့ၤ, ကစၢ်ကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, အဝဲသ့ၣ်တဖၣ်ခဲအံၤအိၣ်လၢနီၢ်ခိတၢ်ဂံၢ်တၢ်ဘါ တၢ်ဆူးတၢ်ဆါအပူၤစ့ၢ်ကီးန့ၣ်လီၤ. ဒီးကစၢ်ကဟ့ၣ်က့ၤအီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤလၢတၢ်ဆဲးကသံၣ်အပူၤမ့ၢ်ဂ့ၤ, တၢ်အီကသံၣ်အပူၤမ့ၢ်ဂ့ၤ, ကထံၣ်န့ၢ်ဘၣ်ဝဲဒၣ်ကသံၣ်ကသီလၢဘၣ်လိာ်ဖိးလံာ်အဲၣ်ဒိးဒီးတၢ်ဆူးတၢ်ဆါ, ဒီးကဘျိးက့ၤဘျါက့ၤဝဲဒၣ်လၢကစၢ်ယ့ၣ်ၡူးခရံာ်မံၤ မ့ၢ်တၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လၢ ဖံနဲစ့ၢ်ကီးကဘၣ်ကွဲးကါအသး, ကစၢ်ကဆိၣ်ဂ့ၤဆိၣ်ဝါအီၤ, ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤ ဒီးကသံၣ်သရၣ်လၢကကွဲးကါအီၤသ့ၣ်တဖၣ်စ့ၢ်ကီး ကအိၣ်ဒီးတၢ်ပလီၢ်ပဒီသးလၢအဂ့ၤ, ဒီးသုတမၤကမုာ်ဂီၤမၤကမၣ်ဘၣ်တၢ်တဂ့ၤအဂီၢ်န့ၣ် ပလိၣ်ဘၣ်ကစၢ်တၢ်မၤစၢၤ, ဒီးပဒိးအလီၢ်ဆိလၢကစၢ်ယွၤစုပူၤ, ကစၢ်ယွၤကသုးကျဲၤကတဲာ်ကတီၤက့ၤတၢ်အဂ့ၤကတၢၢ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပဒီပုၢ်ဝဲၢ်မုၢ်ဆ့ဖီမ့ၢ်ဂ့ၤ, တုၤငဲငဲအမိၢ်မ့ၢ်ဂ့ၤ, အဝဲသ့ၣ်တဖၣ်ကွဲးဘၣ်အသးဂ့ၤဂ့ၤဘၣ်ဘၣ်အဃိသတးန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးကစၢ်ကဟ့ၣ်က့ၤအဝဲသ့ၣ်တဖၣ်ဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်အီကသံၣ်ကသီအပူၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပမၤမၤလါစ့ၢ်ကီး ပသ့ၣ်ညါဘၣ်လၢအကီၢ်ယူၢ်ဘိဆါ ဒီးအီၣ်တၢ် ဒီးယူၤတၢ်တန့ၢ်ဘၣ် ခီဖျိလၢအသံယၣ်အဃိစ့ၢ်ကီးန့ၣ်လီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးအသံယၣ်တခါအံၤစ့ၢ်ကီး ကစၢ်ကမၤဟါမၢ်ကွံာ်န့ၢ်အီၤ ဒ်သိးအီၣ်က့ၤတၢ်ကဘၣ်လီၢ်ဘၣ်စးကန့ၢ်ကသ့အဂီၢ်န့ၣ် ပလိၣ်ဘၣ်နတၢ်မၤစၢၤလီၤ. မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤက့ၤ ပပုၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးလ့ၣ်ဘဲနၤတၢ်ဆါသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် လၢအမ့ၢ်ဝဲဒၣ် ပပုၢ်မုၢ်ကပြုၢ်ဝါမ့ၢ်ဂ့ၤ, ပုၢ်ဒ့မုၣ်ထူထူဖီမ့ၢ်ဂ့ၤ, ဒီးပပုၢ်သရၣ်မုၣ်လါဂီၤစ့မ့ၢ်ဂ့ၤ, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢအဝဲသ့ၣ်အတၢ်တူၢ်ဘၣ်ဝဲဒၣ် အတၢ်ဆူးတၢ်ဆါတခါအံၤအပူၤစ့ၢ်ကီးန့ၣ် ကစၢ်ကမၤဘျါက့ၤန့ၢ်အီၤ ဒီးကဘျိးက့ၤဘျါက့ၤလၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဆါလၢမ့ၢ်အခီၣ်လ့ၢ်ခိၣ်ဆါတၢ်ဆါစ့ၢ်ကီး လၢမ့ၢ်ဝဲဒၣ်ပမိၢ်ဒိၣ်စ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ကအိၣ်ဆူၣ်အိၣ်ချ့ပှဲၤပှဲၤဘါ သူၣ်ခုသးခု ဒီးခီၣ်လ့ၢ်ဒူဆါတခါအံၤစ့ၢ်ကီးန့ၣ် ကစၢ်ကမၤဟါမၢ်ကွံာ်န့ၢ်အီၤ ကဘျါက့ၤလၢကစၢ်ယ့ၣ်ၡူးခရံာ်မံၤ မ့ၢ်တၢ်ဆၢဂ့ၤဆၢဝါထုကဖၣ်လီၤ. ဒီးဆိၣ်ဂ့ၤက့ၤ ပၢ်သးဒံအမါစ့ၢ်ကီး အဝဲအခီၣ်လ့ၢ်ဒူဆါ ကစၢ်ကမၤဘျါက့ၤန့ၢ်အီၤ ဒီးကဘျိးက့ၤဘျါက့ၤလၢကစၢ်ယ့ၣ်ၡူးခရံာ်မံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးသးကဒံကဒါဒ်ဝံၤဒ်အီၤသ့ၣ်တဖၣ် သးတၢ်ဘၣ်လီၢ်ဘၣ်စးသအိၣ်သ့ၣ်တဖၣ် ပဆၢဂ့ၤဆၢဝါထုကဖၣ်လၢအဂီၢ် လီၤဆီဒၣ်တၢ်ပညါဘိဘိ ဒီးအဖိမုၣ်မ့ၢ်ဂ့ၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ အဝဲသ့ၣ်တဖၣ်တဘျီဘျီ သးကဒံကဒါ သးအတၢ်မၤတံာ်တာ်သ့ၣ်တဖၣ်အိၣ်ဝဲဒၣ် ဒီးကစၢ်ကမၤဟါမၢ်ကွံာ်န့ၢ်အတၢ်သးကဒံကဒါတခါအံၤ ကဟါမၢ်ကွံာ်လၢယ့ၣ်ၡူးခရံာ်မံၤ ဒီးယွၤအသးမုၢ်စီဆှံကမၤက့ၤတၢ်လၢအဝဲသ့ၣ်သူၣ်ကံၢ်သးလၢအပူၤ ဒီးတၢ်သူၣ်မံသးမုာ်ကအိၣ်က့ၤလၢအဝဲသ့ၣ်အပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤမၤစၢၤဘၣ်စ့ၢ်ကီး ဒ်ပှၤဘၣ်ဆူးဘၣ်ဆါ လၢပတယၢထီၣ်ကီထီၣ်အမံၤသ့ၣ်တဖၣ်အိၣ်ဝဲဒၣ်အါမး, ဒီးပသ့ၣ်ညါဘၣ်လီၤ ဆၢကတီၢ်ခဲအံၤမ့ၢ်ဝဲဒၣ်လၢတၢ်စူၤလီၤသီအဆၢကတီၢ်, ဒီးပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်ဒီးတုာ်ကွေးတၢ်ဆူးတၢ်ဆါသ့ၣ်တဖၣ်န့ၣ် အါမးစ့ၢ်ကီးန့ၣ်လီၤ. ဒီးကစၢ်ကဆိၣ်ဂ့ၤက့ၤ ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးတုာ်ကွေးတၢ်ဆူးတၢ်ဆါသ့ၣ်တဖၣ် ကိးဒံနီၢ်ဂၤဒဲး စးထီၣ်လၢ ဖိသၣ် သးစၢ် သးပှၢ်, ကစၢ်ကဟ့ၣ်က့ၤအီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ လၢတၢ်ကူစါယါဘျါအသးအပူၤစ့ၢ်ကီးန့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်တနံၤညါအံၤ ပတၢ်အိၣ်ဖှိၣ် အိၣ်စ့ၢ်ကီးဒီးတၢ်ဆၢဂ့ၤဆၢဝါထုကဖၣ်လၢတၢ်အိၣ်ဖှိၣ်ဖိလံၤသ့ၣ်တဖၣ်အဂီၢ်တကးဒံးဘၣ်, အိၣ်စ့ၢ်ကီးဒီးသးစၢ်တၢ်မၤလိ ဟိစဲတၢ်မၤလိသ့ၣ်တဖၣ်စ့ၢ်ကီးန့ၣ်လီၤ. တၢ်ရဲၣ်တၢ်ကျဲၤတမံၤလၢ်လၢ်န့ၣ် ကလဲၤအသးလၢအဂ့ၤအဂီၢ် ဘၣ်ဘျီးဘၣ်ဒါအဂီၢ် ပလိၣ်ဘၣ်ကစၢ်တၢ်မၤစၢၤ ဒီးပဒိးအလီၢ်ဆိစ့ၢ်ကီးလၢကစၢ်စုပူၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်စ့ၢ်ကီးလီၤ ပတၢ်အိၣ်ဖှိၣ် ခဲကနံၣ်န့ၣ် ကပှဲၤထီၣ်ဝဲဒၣ် 25 နံၣ် အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီး ပဒိးအလီၢ်လၢကစၢ်ယွၤစုပူၤ တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ကလဲၤအသးဂ့ၤဂ့ၤဘၣ်ဘၣ် ဘၣ်လီၢ်ဘၣ်စးအဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤလီၤ. မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပထံကီၢ်တဘ့ၣ်အံၤလီၤ. ဒ်ကစၢ်ထံၣ်သ့ၣ်ညါအသိးလီၤ. တၢ်အိၣ်သးတၢ်မၤအသးတၢ်ကွၢ်ဆၢၣ်မဲာ်သ့ၣ်တဖၣ်အဖီခိၣ် ဆိၣ်ဂ့ၤဘၣ်ထံဖိကီၢ်ဖိ ဒူဖိသဝီဖိခိၣ်နၢ်သ့ၣ်တဖၣ် ကစၢ်ကဟ့ၣ်ဘၣ်ဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးထံဖိကီၢ်ဖိဒူဖိသဝီဖိလၢ ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤတၢ်သူၣ်လီၢ်သူၣ်ကျဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်ယွၤလၢတၢ်အိၣ်မူပူၤ တၢ်လဲၤခီဖျိတၢ်ကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ သုတမ့ၢ်ပှၤသ့ၣ်တဖၣ်လၢပာ်ဒ့ၣ်ပာ်ကမၣ်ဘၣ်ကစၢ်ယွၤတဂ့ၤ. မ့ၢ်တခီလၢတၢ်ကီတၢ်ခဲ တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဖီခိၣ်န့ၣ် ကမ့ၢ်ပှၤသ့ၣ်တဖၣ်လၢ သ့ဂံၢ်ထီၣ်ဒွးထီၣ်က့ၤ ကစၢ်ယွၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲသ့ၣ်အတၢ်အိၣ်မူပူၤ ဒီးကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤကစၢ်ယွၤ စံးဘျုးစံးထီၣ်ပတြၢၤကစၢ်ယွၤလၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပခိၣ်ပနၢ်သ့ၣ်တဖၣ်စ့ၢ်ကီး ကမ့ၢ်ခိၣ်နၢ်သ့ၣ်တဖၣ် လၢပၢဆှၢတၢ်လၢတၢ်မ့ၢ်တၢ်တီ ဒီးကမ့ၢ်ပှၤသ့ၣ်တဖၣ်လၢအဲၣ်ယွၤ ပျံၤယွၤ ပာ်ဒိၣ်ယွၤ လဲၤတၢ်ဒ်တၢ်ဘၣ်ယွၤအသး ယွၤတၢ်နဲၣ်ကျဲအသိးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဖံဖုသူၣ်က့သးပှၢ်သ့ၣ်တဖၣ်စ့ၢ်ကီး လၢမူတူၢ်ပှၤတီၢ်အဆၢကတီၢ် ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ပဖုစတဲဒီးဟံၣ်ဖိဃီဖိမ့ၢ်ဂ့ၤ, ဒီးပဖံတဘိဒီးဟံၣ်ဖိဃီဖိမ့ၢ်ဂ့ၤ, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ အဝဲသ့ၣ်တဖၣ်န့ၣ် ထီဘိတဘိယူၢ်ဃီ ပထံၣ်ဘၣ်အီၤလၢယွၤတၢ်လုၢ်ဟံၣ်ပူၤ ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ အဃိသတးန့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ဒီးဆိၣ်ဂ့ၤက့ၤ ပဖံပဖီမုၢ်မ့ၢ်ဂ့ၤ, ဖံမူခိၣ်မ့ၢ်ဂ့ၤ, ပၢ်တၢ်လီၢ်မ့ၢ်ဂ့ၤ, ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ အဝဲသ့ၣ်တဖၣ်လၢမူတူၢ်ပှၤတီၢ်ဆၢကတီၢ် တၢ်ဂံၢ်တၢ်ဘါလၢ ဆှံလီၤစှၤလီၤသ့ၣ်တဖၣ်အိၣ်ဝဲဒၣ်လီၤ. ဘၣ်ဆၣ်တၢ်အီၣ်တၢ်အီလၢဟံးန့ၢ်အဝဲသ့ၣ်တဖၣ်န့ၣ် ကကဲထီၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢအဝဲသ့ၣ်တဖၣ်အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်ခွါကၠီအဲၣ်စ့ၢ်ကီး လၢအဝဲတၢ်ကူစါယါဘျါအသးအဖီခိၣ် ဟဲက့ၤလီၤဘၣ်လၢဟံၣ်လံ, ဒီးတၢ်အီကသံၣ်ကသီအဖီခိၣ်မ့ၢ်ဂ့ၤ, တၢ်ကဒိးပၠးက့ၤအသးအဖီခိၣ်မ့ၢ်ဂ့ၤ, ကစၢ်ကဟ့ၣ်ဒံးအီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ, ဒီးတၢ်ဘၣ်လီၢ်ဘၣ်စးကအိၣ်က့ၤအဂီၢ်န့ၣ် ပလိၣ်ဘၣ်စၢ်တၢ်မၤစၢၤလီၤ. ဒီးဆိၣ်ဂ့ၤက့ၤ ပှၤလၢဘၣ်လဲၤခီဖျိကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ် စ့ၢ်ကီးပသးအိၣ်ဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ပဖံဖီပသ့မိၢ်နီၢ်စၢ်ဒၣ်ဝဲ ဘၣ်လဲၤခီဖျိကွၢ်ဆၢၣ်မဲာ်ဒီးကလံၤဂံၢ်စၢ်ဘါစၢ် ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ အဝဲဘၣ်ဆၢဝဲဒၣ်ကသံၣ်ထီဘိတဘိယူၢ်ဃီစ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပဖုသရၣ်ဒိၣ်စိစ့ၢ်ကီး အဝဲဘၣ်လဲၤခီဖျိကွၢ်ဆၢၣ်မဲာ်ဒၣ်ဒီးကလံၤဂံၢ်စၢ် ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤ ကမူမၤဘၣ်ဝဲပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ ကမၤဘၣ်ဒံးဝဲဒၣ်အါန့ၢ်ဒံးအလီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤက့ၤပၢ်သးဒံစ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့ဝဲစ့ၢ်ကီး ဘၣ်လဲၤခီဖျိကွၢ်ဆၢၣ်မဲာ် ဆံးစ့မ့ၢ်သွံၣ်ထီၣ်မ့ၢ်ဂ့ၤ ကစၢ်ကမၤဘျါက့ၤန့ၢ်အီၤ ဒီးကဘျုးက့ၤဘျါက့ၤလၢကစၢ်ယ့ၣ်ၡူးခရံာ်အမံၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပှၤလၢဖံးတၢ်မၤတၢ် လၢတၢ်ဆါဟံၣ်တၢ်ဆါဒၢ ဒီးတၢ်သူၣ်တၢ်ဖျး လၢတၢ်ဆါတၢ်ပှ့ၤလၢ NGO တၢ်ကရၢကရိ ဒီးလၢဆီၣ်ပူၤ ကရၢၢ်ပူၤမ့ၢ်ဂ့ၤ တၢ်ဖံးအီၣ်မၤအီၣ်တမံၤလၢ်လၢ်လၢပှၤဖံးမၤဝဲ ကစၢ်ကဟ့ၣ်ဘၣ်အဝဲသ့ၣ်တဖၣ် တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်ဖံးတၢ်မၤအပူၤ ကဖံးမၤဘၣ်ဝဲ ကပူၤဖျဲးဒီးမုၣ်ကီၤလံၢ်တၢ်အၢတၢ်သီတၢ်လ့ပစီ တၢ်တြီမၤတံာ်တာ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ခဝ့ၡၢၣ် ပှၤမၤသကိးတၢ်သ့ၣ်တဖၣ် ကစၢ်ကဆိၣ်ဂ့ၤဆိၣ်ဝါက့ၤအဝဲသ့ၣ်တဖၣ် လၢတၢ်မၤသကိးတၢ်အိၣ်စ့ၢ်ကီးဒီးဝဲၢ်ကျိၤ 14 ကျိၤ ဒီးဝဲၢ်ကျိၤတကျိၤဘၣ်တကျိၤ တၢ်မၤသကိးတၢ်အဖီခိၣ်န့ၣ် ကမၤသကိးတၢ်ပှဲၤဒီးတၢ်သူၣ်ခုသးခု တၢ်သူၣ်ဖှံသးညီ ဒီးယွၤလၤကပီၤကအိၣ်ဖျါထီၣ်ဘၣ်ဝဲဒ်ကန့ၢ်ကသ့အီၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပဆၢဂ့ၤဆၢဝါဘၣ်ဒ် ပ KBC တၢ်ဆါဟံၣ် ဒီးပှၤလၢတီခိၣ်ရိၣ်မဲတၢ် ခိၣ်နၢ်ပှၤမၤသကိးတၢ်သ့ၣ်တဖၣ် ဒီးကစၢ်ကဆိၣ်ဂ့ၤက့ၤအဝဲသ့ၣ်တဖၣ် ဟ့ၣ်ဘၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ်ပဒီပုၢ်ဝဲၢ်လၢဖီၣ်န့ၢ်ပှၤ စဲး ဖီကဟၣ်လၢတၢ်ဘူၣ်တၢ်ဘါတကတီၢ်အံၤ ဒ်သိးကလဲၤသးဂ့ၤဂ့ၤဘၣ်ဂီၤစ့ၢ်ကီးန့ၣ် ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်ကဟ့ၣ်ဘၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနီၤကမ့ၢ်ပှၤလၢအမၤလိတၢ် လၢတၢ်ဖံးလိမၤဒိးအပူၤ ကမၤလိဘၣ်တၢ်ဂ့ၤဂ့ၤဘၣ်ဘၣ် ကပူၤထီၣ်ဒီးမုၣ်ကီၤလံၢ်တၢ်အၢတၢ်သီတၢ်လ့ပစီ ဒီးကမုာ်တနံၤကကဲထီၣ်ပှၤလၢဖျိးစိ မၤနၢၤတၢ်လၢတၢ်အိၣ်မူပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဒ်ပှၤလၢအမၤယွၤအတၢ်မၤသ့ၣ်တဖၣ် လၢဟီၣ်ခိၣ်တဘ့ၣ်အပူၤ စးထီၣ်လၢခိအ့ၡၢၣ် ဒီးတၢ်အိၣ်ဖှိၣ်တၢ်မၢလီၢ် ဒီးတၢ်လီၢ်တတီၤဘၣ်တတီၤ ပှၤလၢဟ့ၣ်လီၤသးဖံးမၤတၢ် လၢယွၤတၢ်သးခုကစီၣ်တၢ်ဖံးတၢ်မၤအပူၤသ့ၣ်တဖၣ်စ့ၢ်ကီး ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤ ဒီးကဖံးမၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်, ဒီးကစၢ်ယွၤလၤကပီၤကအိၣ်ဖျါထီၣ်ဘၣ်ဝဲဒၣ် ပှၤလၢတထံၣ်သ့ၣ်ညါဒ်ကစၢ်သ့ၣ်တဖၣ်စ့ၢ်ကီး ကထံၣ်သ့ၣ်ညါကစၢ် ကမူဒီးမၤလၤကပီၤဘၣ်ဒ်ကစၢ်ယွၤလၢတၢ်ဖံးတၢ်မၤအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤ တီၢ်ဘျီကၠိ စ့ၢ်ကီးအတၢ်လဲၤတရံးသး ကလဲၤသးဂ့ၤဂ့ၤဘၣ်ဘၣ်ဂီၢ် ပလိၣ်ဘၣ်ကစၢ်တၢ်မၤစၢၤ ဒီးပသ့ၣ်ညါဘၣ်လၢ ပဖိပလံၤတနီၤအိၣ်လၢနီၢ်ခိတၢ်ဂံၢ်စၢ်ဘါစၢ် ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ ဒီးသရၣ်မုၣ်သ့ၣ်တဖၣ်လၢတၢ်သိၣ်လိနဲၣ်ယုာ်ပူၤ ကစၢ်ကဟ့ၣ်အီၤဂံၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးပၢ်သးဘိယွၤဧၢ, နကဆိၣ်ဂ့ၤ ဒီးမၤစၢၤဘၣ်စ့ၢ်ကီးဒ် ပမိၢ်ပၢ်ဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၢ်တီၢ်သ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် ကစၢ်ကဟ့ၣ်ဘၣ်အဝဲသ့ၣ်တဖၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဟံၣ်ဖိဃီဖိတဒူၣ်ဘၣ်တဒူၣ် ပှၤလၢဘၣ်ထွဲဒီးအီၤ တဂၤဘၣ်တဂၤ ပမ့ၢ်တယၢၤထီၣ်ကိးထီၣ်အမံၤဒၣ်လဲာ် ကစၢ်ထံၣ်သ့ၣ်ညါ, ဒီးကစၢ်ကဆိၣ်ဂ့ၤက့ၤ ဟံၣ်ဖိဃီဖိကိးဒူၣ်ဒဲး အဝဲသ့ၣ်တၢ်ဖံးအီၣ်မၤအီၣ်သ့ၣ်တဖၣ် ကဘၣ်လီၢ်ဘၣ်စးကလဲၤအသး ဂ့ၤဂ့ၤဘၣ်ဘၣ် ဒီးတၢ်အိၣ်မူပူၤကအိၣ်ဆူၣ်အိၣ်ချ့ပှဲၤပှဲၤဘၣ်စ့ၢ်ကီးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤပှၤလၢအဲၣ်ဘၣ် ပမိၢ်တၢ်အိၣ်ဖှိၣ်တဖုအံၤ ဒီးဆီၣ်ထွဲမၤစၢၤဝဲဒၣ်လၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ဟ့ၣ်ဂံၢ်ဟ့ၣ်ဘါမ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ်, ဒီးကစၢ်ကလူလီၤဂာ်လီၤက့ၤတၢ်ဆိၣ်ဂ့ၤသ့ၣ်တဖၣ် လၢအဝဲသ့ၣ်တဖၣ်အလိၤအဆၢတဖၣ်အစးန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, တနံၤအံၤဆိၣ်ဂ့ၤက့ၤပှၤလၢလဲၤတၢ်က့ၤတၢ် ကိးဒံနီၢ်ဂၤဒဲး ကပူၤဖျဲးဒီးတၢ်အၢတၢ်သီ တၢ်လ့ပစီ တၢ်တြီမၤတံာ်တာ်ကလုာ်ကလုာ်မ့ၢ်အိၣ်ကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဆိၣ်ဂ့ၤဘၣ်က့ၤဒ်ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီး ကချုးန့ၢ်ဘၣ်ဝဲနံၣ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢတၢ်အိၣ်မူပူၤ, ဒီးပှၤလၢချုးန့ၢ်ဝဲဒၣ်နံၣ်သးခုသ့ၣ်တဖၣ်စ့ၢ်ကီး ကချုးန့ၢ်ဘၣ်ဒ်နံၣ်သးခုအဝီတဖၣ်လၢအဝီတၢ်မူပူၤ, ဒီးကမ့ၢ်ပှၤသ့ၣ်တဖၣ်လၢမူမၤလၤကပီၤဒ်ကစၢ်ယွၤလၢတၢ်အိၣ်မူပူၤန့ၣ် မ့ၢ်တၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးဆိၣ်ဂ့ၤက့ၤဒ်ပှၤလၢ လီၤထွံလီၤယွၤလၢတၢ်မူၤတၢ်ဘှီ အိၣ်မူလူၤဖဲအသးမၤဖဲအသးသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါထုကဖၣ်လၢအဝဲသ့ၣ်တဖၣ်အဂီၢ် ကမ့ၢ်ပှၤသ့ၣ်တဖၣ်လၢပီၢ်ယၢ်လီၤက့ၤအသး ဟဲက့ၤလၢကစၢ်ဂီၤထံးအမဲာ်ညါ ဒီးအိၣ်မူမၤလၤကပီၤက့ၤကစၢ်လၢတၢ်အိၣ်မူအပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးကစၢ်သးဘိယွၤဧၢ, တနံၤအံၤ အတၢ်အိၣ်မူတၢ်လဲၤခီဖျိဒီတနံၤညါန့ၣ် ပဒိၣ်ပဒိၣ်အလီၢ်စ့ၢ်ကီးလၢကစၢ်ယွၤအစုပူၤလီၤ. ပဃ့ထီၣ်ကိးထီၣ်တၢ်လၢကစၢ်အံၤန့ၣ် တလၢတပှဲၤဝဲဒၣ်ဘၣ်. တၢ်လၢအိၣ်လီၤတဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါမးလီၤ. နထံၣ်ဒီးနသ့ၣ်ညါနဲဒၣ်လီၤ. မၤလၢပှဲၤက့ၤဒ်တၢ်ဘၣ်နသးအသိးစ့ၢ်ကီးန့ၣ်တက့ၢ်. ပဃ့တၢ်တမ့ၢ်လၢပမံၤဒီးတၢ်တီတၢ်လိၤတၢ်ဂ့ၢ်တၢ်ဝါတၢ်စီတၢ်ဆှံအဃိစ့ၢ်ကီးဘၣ်. မ့မ့ၢ်တခီပဃ့ထဲလၢကစၢ်သးဘိယ့ၣ်ၡူးခရံာ်မံၤဒီးပစံးဘျုးက့ၤနၤလီၤတၢ်အဲၣ်ပၢ်ယွၤလၢမူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ်ဒ်ပျၢ်ကွံာ်ပှၤကမၣ်အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ဆိးထီၣ်ကွံာ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်အိၣ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်စိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခိၣ်ကျဲစိမ့ၢ် လီၤနာ်ပတၢ် မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လိာ်ကစၢ်ယွၤ တၢ်ဒိးစီ ပတၢ်မုၢ်လၢ် ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤပှၤ, ဒီးတနံၤအံၤခီဖျိလၢအကလုၢ်ကထါလၢသိၣ်လိပှၤ, လၢပကမ့ၢ်ဖိသ့ၣ်တဖၣ်လၢယွၤအဘျုးတၢ်ဆိၣ်ဂ့ၤအိၣ်လၢပဖီခိၣ်, ပကမ့ၢ်ဖိသ့ၣ်တဖၣ်ပျံၤယွၤပိာ်အကျဲလဲၤတၢ်တနံၤအံၤဒ်ကစၢ်အကလုၢ်ကထါအသိး, ကစၢ်အကလုၢ်ကထါကလၢထီၣ်ပှဲၤထီၣ်လၢပဝဲသ့ၣ်တဖၣ်ပတၢ်အိၣ်မူ, ဘၣ်ဘျုးဘၣ်ဆိၣ်ဂ့ၤ စံးဘၣ်သရၣ်သရၣ်မုၣ်သ့ၣ်တဖၣ်လၢတီကရူၢ်မဲပှၤကိးဂၤဒဲး ဒီးပှၤလၢအမၤသကိးတၢ်လၢမ့ၢ် media team မ့ၢ်ဖိမုၣ်လၢဒ့တၢ်မ့ၢ်ဂ့ၤ, ဃုာ်ဒီးယွၤအပှၤမုၣ်လၢတယဲပာ်ဖှိၣ်သးလၢတၢ်သးတဖျၢၣ်ဃီလၢသရိာ်စိမိပူၤ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤ ဒီးတယဲဒူၣ်ဖိထၢဖိလၢအိၣ်ဒီးတၢ်စံးဘျုး, ဒီးအဒိၣ်ကတၢၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢ ရာသီတုပ်ကွေး သ့ၣ်တဖၣ်မ့ၢ်ဂ့ၤ, တနီၤလၢတၢ်ဆူးတၢ်ဆါအကလုာ်ကလုာ်, တနီၤလၢဘၣ်ကွဲးဘၣ်ဃးအသး, ဒီးအဒိၣ်ကတၢၢ် တနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ကွဲးဘၣ်ဃးအသးကိးဒ်နီၢ်ဂၤဒဲးအလိၤ, ဃုာ်ဒီးတနံၤညါအံၤ ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်သနံး ထံကီၢ်တၢ်ဆီၣ်သနံးအကလုာ်ကလုာ်ကိးဒ်နီၢ်ဂၤဒဲးအလိၤ, ပပှၤကလုာ်ပှၤကညီအလိၤ, ဒီးပဝဲတဂၤဘၣ်တဂၤလၢပအိၣ်လၢကစၢ်အမဲာ်ညါအံၤ တၢ်အိၣ်မူလၢအပၢဒံးထံကလ့ၢ်ဒ်မဲာ်အသိး, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ. Happy New Day to you all. တၢ်ဘျုးကိးဂၤဒဲး.